တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. တၢ်မုာ်အိၣ်ထီၣ်လၢဟီၣ်ခိၣ်ချၢ ဒီးတၢ်ဘၣ်သးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးလီၤ. လၢအဆိၣ်ဂ့ၤဆှၢပှၤ, အိၣ်ဒီးပှၤ, ဒီးကတဲာ်ကတီၤန့ၢ်ပှၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢတနံၤဘၣ်တနံၤတၢ်လဲၤ, ဒီးဆၢကတီၢ်နၣ်ရံၣ်အံၤ, ပန့ၢ်ဘၣ်ကဒီးတၢ်ဆၢကတီၢ်တၢ်အခွဲးလၢကစၢ်ဟ့ၣ်ပှၤ လၢပကစးထီၣ်မုၢ်တနံၤဒီးပကစၢ်ယွၤ, ဘူၣ်ထီၣ်ဘါထီၣ်ဘၣ်ပကစၢ်ယွၤ, ဃုာ်ဒီး ဒီပုၢ်ဒီဝဲၢ် ပမိၢ်ပၢ်ခိၣ်နၢ်, သရၣ်သရၣ်မုၣ်, ဒီးယွၤအပှၤဂီၢ်မုၢ်သ့ၣ်တဖၣ် လၢတၢ်လီၢ်ကိးတီၤဒဲးအဃိဒီး, ပစံးဘျုးကစၢ်ယွၤလၢပသးနီတဖျၢၣ်ညါလီၤ. အဃိဒီးတၢ်အဆိကတၢၢ် တချုးလၢပဆၢဂ့ၤဆၢဝါလိာ်သကိးပသးဒံးဘၣ်န့ၣ်ဒီး, ပကဟ့ၣ်တၢ်လၤကပီၤဆူပကစၢ်အအိၣ်ဒီး ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိ စံးသကိးနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ, ကိးဒံးနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ဒ်န့ၣ်အသိးလီၤ ဆၢဂ့ၤဆၢဝါဘၣ်တနံၤညါအံၤ, ပှၤလၢဘူၣ်ထီၣ်ဘါထီၣ်ကစၢ်ယွၤ ကိးဒံးနီၢ်ဂၤဒဲး, တနီၤန့ၣ် ကအိၣ်လၢတၢ်လီၢ်အယံၤ, တနီၤကမ့ၢ်လၢတၢ်လီၢ်အဘူး, တနီၤလၢသရိာ်စိမိၣ်အပူၤလီၤ. ထံကီၢ်တၢ်ဆၢကတီၢ် ကစၢ်ပာ်လီၤန့ၢ်ပှၤတဒ်သိးလိာ်အသးဘၣ်အဃိဒီး, ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံးနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါလီၤဘၣ်လၢ သုလိၤထူးထူးတီၤတီၤတက့ၢ်. တနံၤညါအံၤ လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤန့ၣ်, ပကပှဲၤဒီးတၢ်သူၣ်ခုသးခု သးတၢ်ဃူတၢ်ဖိးတၢ်မုာ်တၢ်ခုၣ်, တၢ်သူၣ်မံသးမုာ်အလၢပှဲၤ လၢခီဖျိလၢကစၢ် မ့ၢ်တၢ်ဆၢဂ့ၤဆၢဝါ လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ယကဖးထီၣ်ကစၢ်အကလုၢ်ကထါ တၢ်မ့ၢ်တၢ်တီတတီၤမ့ၢ်ဝံၤဒီး, ပကဘါထုကဖၣ် ကွဲမုာ်ကစၢ်ယွၤ, ဒီးအးလီၤက့ၤတၢ်ခဲလၢာ်ဆူကစၢ်အစုပူၤန့ၣ်လီၤ. သုဃုထၢလံယၤတမ့ၢ်ဘၣ်, မ့ၢ်ယဃုထၢလံသု, ဒီးပာ်လီၤသု, ဒ်သိးသုကလဲၤသးထီၣ်, ဒီးသုတၢ်သးကအိၣ်ကဆိး, ဒ်သိးဖဲဒၣ်သုဃ့တၢ်လၢယမံၤလၢပၢ်န့ၣ်ဒီး, အဝဲဒၣ်ကဟ့ၣ်လီၤသုလီၤ. တၢ်တဖၣ်အံၤယမၤလိာ်သု, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးလီၤ. ပဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်ဒိၣ်မး, လၢကစၢ်အဲၣ်ပှၤ, ကစၢ်အဲၣ်ဆိပှၤ, ဒီးကတဲာ်ကတီၤန့ၢ်ပှၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်လၢကျဲလၢပနၢ်တပၢၢ်အပူၤ, တုၤလီၤလၢတကတီၢ်ဒီးနၣ်ရံၣ်ခဲအံၤဒၣ်လဲာ်, အဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်အကလုၢ်ကထါသိၣ်လိပှၤ လၢပကသၣ်ထီၣ်အါထီၣ်, ဒီးပကအဲၣ်လိာ်ကွံလိာ်ပသးသကိးသကိး, ဘၣ်ဆၣ်သနာ်က့ဒီးကစၢ်ဧၢ, ဂံၢ်စၢ်ဘါစၢ်လီၤ. လၢပကအဲၣ်လိာ်ကွံလိာ်ပသးဒၣ်လဲာ်န့ၣ်, ပမၤအီၤတတုၤထီၣ်ထီၣ်ဘးလၢပတၢ်အိၣ်မူအပူၤဘၣ်. အဃိဒီးကစၢ်သးဘိယွၤဧၢ, တနံၤညါအံၤ ကစၢ်ကကတိၤတၢ်ဒီးပဝဲကိးဒံးနီၢ်ဂၤဒဲး, ခီဖျိကစၢ်အကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် လၢပကနၢ်ဟူ လၢကသီၣ်ထီၣ်တထံၣ်ထီၣ်တဘီလၢ်လၢ်, ယွၤအကလုၢ်ကထါ တၢ်မ့ၢ်တၢ်တီတၢ်ကစီၣ်သ့ၣ်တဖၣ်အံၤ ကမ့ၢ်တၢ်လၢအမူဝဲ လၢပဝဲကိးဂၤဒဲးပသူၣ်ကံၢ်သးလဲအပူၤ, ဒီးပကမူထွဲမၤထွဲလၢယွၤအဂံၢ်ဘါ, မူပာ်ဖျါထီၣ်ယွၤအလၤကပီၤ လၢတၢ်အိၣ်မူပူၤ, ပအးလီၤပသးပနီၢ်ခိ နၣ်ရံၣ်တၢ်ဆၢကတီၢ်ခဲလၢာ်ဆူကစၢ်အစုပူၤလီၤ. ဆိၣ်ဂ့ၤ ကစၢ်အဖိခွါလၢခံကီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ, ဃုာ်ဒီးတၢ်သကွံာ်ကညးလၢကသီၣ်ထီၣ်သ့ၣ်တဖၣ် ကမ့ၢ်တၢ်လၢအဘၣ်ကစၢ်အသးနီၢ်နီၢ်, တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤမၤလၤကပီၤကစၢ်ယွၤခဲလၢာ် ကမ့ၢ်တၢ်လုၢ်မူစီဆှံလၢအထူးထီၣ်ဘးဆူကစၢ်အအိၣ်, ဆိၣ်ဂ့ၤ စဲးဖီကဟၣ် မ့ၣ်အူ line connection ဒီးကယဲၢ်တၢ်အပီးအလီသ့ၣ်တဖၣ်, ဃုာ်ဒီးပှၤလၢမၤသကိးတၢ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပျဲသးမုၢ်စီဆှံမၤတၢ်လၢပှၤကိးဒံးနီၢ်ဂၤဒဲးအပူၤ, အိၣ်ပိာ်မၤစၢၤပှၤ, ဆိၣ်ဂ့ၤဆှၢပှၤ, ပၢဒီးပၢက့ၤပှၤဒ်တၢ်ဘၣ်ကစၢ်အသးအသိးတက့ၢ်. ပတၢ်ဂ့ၤတၢ်ဝါတၢ်စီၣ်တၢ်ဆှံတအိၣ်နီတမံၤဘၣ်. ထဲလၢခရံာ်အမံၤအဃိပဃ့, ဒီးပစံးဘျုးကစၢ်, ကွဲမုာ်ကစၢ်, ဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်ဒီး တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်တယုၢ်န့ၣ်လီၤ. တနံၤညါအံၤပထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါအသီနီၣ်ဂံၢ် 209 န့ၣ်လီၤ. ထါအသီနီၣ်ဂံၢ် 209, တၢ်ပူၤဖျဲးလၢယ့ၣ်ၡူး, တၢ်ပူၤဖျဲးလၢယ့ၣ်ၡူး, အိၣ်ဝဲဒၣ်သၢဆၢ, မ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲး ဒီးကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢ သရၣ်သရၣ်မုၣ်သ့ၣ်တဖၣ်န့ၣ်လီၤ. ထါအသီ နီၣ်ဂံၢ် 209, တၢ်ပူၤဖျဲးလၢယ့ၣ်ၡူး. စံးဘျုးဘၣ်ပပုၢ်ဒ့မုၣ်ဝါလၢအဆှၢပှၤလၢတၢ်ဒ့, စံးဘျုးဘၣ်သရၣ်သရၣ်မုၣ်ကိးဂၤဒဲးလၢတီခိၣ်ရိၣ်မဲတၢ်, စံးဘျုးဘၣ်ယွၤအပှၤမုၣ်ကိးဒံနီၢ်ဂၤဒဲးန့ၣ်လီၤ. ပကဖးဒိကနၣ်သကိးကစၢ်အကလုၢ်ကထါတၢ်မ့ၢ်တၢ်တီတတီၤ ဒ်တၢ်ကစီၣ်ကဟဲဝဲဒၣ်အသိး, ဖျါဝဲဖဲလံာ်ဖံလံးပံး ဆၢဒိၣ် 3 ဆၢဖိ 13 ဒီး 14 န့ၣ်လီၤ. ဖံလံးပံး ဆၢဒိၣ် 3 ဆၢဖိ 13 ဒီး 14 လီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ယပာ်ယသးလၢယမၤန့ၢ်လံတၢ်လံန့ၣ်တမ့ၢ်ဘၣ်. မ့မ့ၢ်တၢ်တမံၤဧိၤယမၤ, ယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ, ဒီးယဃ့ၢ်သဘျိၣ်ဆူတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်ထီ လၢယ့ၣ်ၡူးခရံာ်အပူၤန့ၣ်လီၤ. တနံၤညါအံၤ ပှၤလၢဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါမ့ၢ်ဝဲဒၣ်ပပုၢ်သရၣ်ကျိာ်ဝါန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပသရၣ်အစုပူၤလီၤ. တၢ်ဘျုးဒိၣ်မးန့ၣ်လီၤ. ဆိန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤ ဟ့ၣ်ပှၤတၢ်ဂံၢ်တၢ်ဘါ ဒီးပာ်မူဒံးပှၤ, ဒီးပမူဘၣ်ဒ်လၢ ဆၢကတီၢ်ဒီးနၣ်ရံၣ်အံၤ မ့ၢ်ဒၣ်ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤန့ၣ်လီၤ. ဒီးဒ်န့ၣ်အသိး စံးဘျုးဘၣ်စ့ၢ်ကီး မိၢ်ပၢ်ခိၣ်နၢ်ကိးဒံနီၢ်ဂၤဒဲး လၢ မုၢ်တဂီၤအံၤ လၢဟဲဒီးဘူၣ်သကိးဘါသကိး လၢယွၤတၢ်လုၢ်ကဒုဖီလာ်အံၤမ့ၢ်ဂ့ၤ, လၢဆဲးကျိးန့ၢ်တီသ့ၣ်တဖၣ်မ့ၢ်ဂ့ၤ, တၢ်ဆၢကတီၢ် ဒီးတၢ်အိၣ်သးမ့ၢ်တဒ်သိးလိာ်သးဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ဒီးအဘျုးထူးဖှိၣ်ထီန့ၣ် ကလီၤဘၣ်လၢမိၢ်ပၢ်ခိၣ်နၢ် ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးအလိၤ မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တနံၤအံၤ လၢ သးအိၣ်ဟ့ၣ်ခီဟ့ၣ်နီၤသကိးလၢကစၢ်ယွၤအကလုၢ်ကထါအဖီခိၣ်န့ၣ်န့ၣ် ပလဲၤခီဖျိတ့ၢ်လံ 2025 ဒီးပနုာ်လီၤဘၣ်လၢ 2026 လၢအခီၣ်ထံးတလါဒၣ်လဲာ်န့ၣ်န့ၣ် တနံၤအံၤ တုၤဝဲဒၣ်လၢအကတၢၢ်တသီလံ. လၢအခီၣ်ထံးတလါ တုၤလၢအကတၢၢ်တသီအံၤန့ၣ်န့ၣ် ပသ့ၣ်ညါဘၣ်လၢမ့ၢ်ဒၣ်ကစၢ်ယွၤအတၢ်ဆှၢပှၤလီၤ. ကစၢ်ယွၤဆှၢပှၤ အဃိဒီးပလဲၤတုၤဘၣ်ဒံးလၢ 2026 ခီၣ်ထံးတလါ တုၤလၢအကတၢၢ်တသီ, ဒီးပကခီဃီၤဘၣ်, ခဲမုၢ်ဆ့ၣ်စ့ၢ် ပကခီဃီၤဘၣ်လၢ 2026 လၢခံလါတလါ, ကစၢ်ယွၤမ့ၢ်ဘၣ်အသး, ကစၢ်ယွၤမ့ၢ်ဘၣ်အသး. အဃိဒီး တနံၤညါအံၤန့ၣ်န့ၣ် ပတၢ်ဂ့ၢ်အခိၣ်တီဒုန့ၣ်န့ၣ် မ့ၢ်ဝဲဒၣ် လဲၤသကိးလၢတၢ်နာ်, လဲၤသကိးလၢတၢ်နာ်. ပတဲတၢ်ဒုးညီလီၤ. တဘျီတခီၣ်ဒၣ်လဲာ်န့ၣ်န့ၣ် ပကလဲၤတၢ်ဘၣ်ဆၣ်သနာ်က့န့ၣ်န့ၣ် ပသးသူၣ်ဝဲဒၣ်အလီၢ်အိၣ်စ့ၢ်ကီးလီၤ. အဝဲဒုး တမ့ၢ်မးလၢပကဟ့ၣ်ဂံၢ်ဟ့ၣ်ဘါက့ၤပမိၢ်ပၢ်ခိၣ်နၢ်သ့ၣ်တဖၣ်ဘၣ်. နီၢ်ကစၢ်ဒၣ်ဝဲမ့ၢ်ဒၣ် လၢယဒိးန့ၢ်ဘၣ်က့ၤသးအတၢ်ဂံၢ်တၢ်ဘါအဖီခိၣ်, ဒီးယဟံးန့ၢ်က့ၤသးအတၢ်ဂံၢ်တၢ်ဘါ, ဒီးယကဟ့ၣ်ခီဟ့ၣ်နီၤဘၣ်က့ၤ မိၢ်ပၢ်ခိၣ်နၢ်သ့ၣ်တဖၣ်န့ၣ်လီၤ. လံာ်တကျိၤတဲဝဲဒၣ် တၢ်လၢပှၤကညီအတၢ်အိၣ်မူန့ၣ် တမ့ၢ်ကမါ တမ့ၢ်ကမါထံလၢအသံတခါဘၣ်လဲၣ်, မ့ၢ်ဝဲဒၣ်ထံကျိ လၢမ့ၢ်ဝဲဒၣ်ထံမူဖိလၢအယွၤဝဲလီၤ. အဃိဒီး တၢ်လၢထံလၢအိၣ်လၢကမါပူၤန့ၣ်န့ၣ် အဝဲ ပှၤမၤကဆှဲကဆှီအီၤမ့ၢ်တနၢၤ, ဒီးအဝဲပမ့ၢ်ကွၢ်က့ၤန့ၣ်န့ၣ် ယံာ်ထီၣ်ယံာ်ထီၣ်န့ၣ်န့ၣ် ထံန့ၣ်န့ၣ် အဝဲတဂ့ၤကဲၣ်ဆိးလိာ်ဘၣ်. တၢ်လၢထံအသံန့ၣ် ယံာ်န့ၣ်ထံနၢအုၣ်, အဃိဒီး တၢ်အိၣ်မူန့ၣ်န့ၣ် မ့ၢ်ဝဲဒၣ် ထံကျိလၢမ့ၢ်ဝဲဒၣ်ထံမူကျိလၢအယွၤလီၤဝဲလီၤ. ဒီးဒ်န့ၣ်အသိး ပှၤကွဲးလံာ်တဂၤတဲဝဲဒၣ် တၢ်လၢ ပှၤကညီအတၢ်အိၣ်မူန့ၣ် ဂၤဒ်သိးဒီးလံာ် ပကတဲဒ်လဲၣ် အ chapter တခါဘၣ်တခါဘၣ်နီၤ. အဃိဒီး လၢ 2025 အ chapter ဒုန့ၣ်န့ၣ် ပလဲၤခီဖျိဝံၤလံ, အခဲပနုာ်လီၤဝဲဒၣ်လၢ chapter အသီတဘ့ၣ် လၢမ့ၢ်ဝဲဒၣ် 2026, 2026 ဒီးတဘျီတခီၣ်န့ၣ်န့ၣ် ပတလဲၤခီဖျိဘၣ် ပတဘျီတဘျီဒုပသူၣ်ပိၢ်သးဝးနီၤ, ဒ်သိးလၢပမ့ၢ်က့ၤဒိစၢ်က့ၤဝဲဒၣ်လၢပှၤမၤလိတၢ်သ့ၣ်တဖၣ် လၢ chapter မ့ၢ်ထီၣ်အသီတပတီၢ်လံန့ၣ်န့ၣ် မၤသးဒ်သိးဒီးပသူၣ်ပိၢ်သးဝး, မ့ၢ်ပကမၤလိန့ၢ်ဘၣ်တၢ်မနုၤလဲၣ် လၢ chapter အသီတဘ့ၣ်အံၤ, ဒီးလၢ chapter အသီတဘ့ၣ်အံၤနာ်က့န့ၣ်န့ၣ် မ့ၢ်ကကီလၢပဂီၢ်ဧါ, မ့တမ့ၢ်ဒီး ကညီလၢပဂီၢ်ဧါ, တၢ်သ့ၣ်တဖၣ်အံၤဒုန့ၣ်န့ၣ် တၢ်ဆိကမိၣ်ဒု နုာ်လီၤဝဲဒၣ်, အဝဲန့ၣ်ပကွၢ်က့ၤဝဲဒၣ်ဒ်သိးဒီး ပှၤမၤလိတၢ်ဖိတဂၤ အတၢ်ဘၣ်ထွဲ ဒီးပတီၢ်အသိး ဒီးဒ်န့ၣ်အသိး မုၢ်မဆါတနံၤညါအံၤစ့ၢ်ကီး လၢပတၢ်အိၣ်မူလၢပလဲၤတ့ၢ်လံလၢ 2025 အတၢ်လဲၤကျဲ ပမ့ၢ်တဲဒ်တၢ်မၤလိအသိးန့ၣ် ပလဲၤခီဖျိတ့ၢ်လံ chapter အဘူးကတၢၢ်လၢမ့ၢ်ဝဲဒၣ် 2025 ဒီးခဲအံၤပနုာ်လီၤဝဲဒၣ်လၢ 2026 လၢ chapter ဝံၤဝဲဒၣ်ခီၣ်ထံးတသီဒံးလီၤ ပမ့ၢ်တဲလိၤလိၤန့ၣ်. လၢတလါအံၤန့ၣ်န့ၣ် အိၣ်ထီၣ်တ့ၢ်ဝဲဒၣ်အကတၢၢ်ဖိလီၤ. အဃိဒီး ဘၣ်ဘျီကီၢ်န့ၣ်န့ၣ် ပက ဒ်သိးပှၤမၤလိတၢ်ဖိအသိးလီၤ ပကဆိကမိၣ်ဆိပာ်စၢၤ တနံၤအံၤတၢ်အိၣ်မူ မ့ၢ်ပကလဲၤခီဖျိဘၣ်ဒ်လဲၣ်. တဘျီဘျီဒ်န့ၣ် ပကဆိကမိၣ်တၢ်တခါအံၤဒုး မ့ၢ်ကကီလၢပဂီၢ်ဧါ, ကညီလၢပဂီၢ်ဧါ. တဘျီတခီၣ်ဒုန့ၣ်န့ၣ် ပနၢ်ဟူဘၣ်လီၤ ခဲအံၤခီဖျိလၢ တၢ်အိၣ်သးတၢ်မၤသးသ့ၣ်တဖၣ် 2026 ဒုန့ၣ် အိၣ်ဒီးကနးဒိၣ်ထီၣ်လီၤ. အဝဲသ့ၣ်ဒုန့ၣ်န့ၣ် ပမ့ၢ်ကွၢ်က့ၤလၢပှၤကညီအတၢ်ထံၣ် လၢဟီၣ်ခိၣ်အတၢ်အိၣ်သးဒုကနးစဲဃဲၤလီၤ. ဘၣ်ဆၣ်သနာ်က့န့ၣ်န့ၣ် ပဝဲဒုန့ၣ်န့ၣ် တနံၤညါအံၤ ပလဲၤတၢ်, ပဆိကမိၣ်က့ၤ ပထံပကီၢ်တၢ်အိၣ်သး, ပဆိကမိၣ်က့ၤ မုၢ်ကျိၤဝဲၤကွာ်, ပဆိကမိၣ်က့ၤတၢ်အိၣ်ဆူၣ်အိၣ်ချ့, ပဆိကမိၣ်က့ၤ လၢတၢ်အီၣ်တၢ်အီတၢ်လုၢ်အီၣ်သးသမူ, ပမ့ၢ်ကွၢ်က့ၤဒုန့ၣ်န့ၣ် မၤသးဒ်သိးဒီးတၢ်ခံးလီၤ. ဘၣ်ဆၣ်သနာ်က့ ပဝဲပှၤလၢစူၢ်က့ၤနာ်က့ၤကစၢ်ဒုန့ၣ်န့ၣ် ပတလဲၤတၢ်လၢတၢ်ခံးကျါနီတဂၤဘၣ်. ပလဲၤတၢ်လၢတၢ်ကပီၤ လၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် လၢအကဆှၢပှၤလီၤ. လၢအကဆှၢပှၤလီၤ. အဃိဒီးလၢပကလဲၤတၢ်တဘျီအံၤန့ၣ်န့ၣ် အလီၢ်လၢပကဘၣ်လဲၤတၢ်လၢတၢ်နာ်. ဘၣ်ဆၣ်သနာ်က့န့ၣ်န့ၣ် တဘျီတဘျီန့ၣ်န့ၣ် ပမ့ၢ်ကလဲၤတၢ်ဘၣ်ဆၣ်သနာ်က့န့ၣ် တၢ်လၢအတာ်တၢ်ဒီးပှၤအိၣ်ဝဲဒၣ်လီၤ. တနံၤညါအံၤ တၢ်လၢအတာ်တၢ်ဒီးပှၤသ့ၣ်တဖၣ်အိၣ်ဝဲဒၣ်. တၢ်လၢအတာ်တၢ်ဒီးပှၤန့ၣ် တၢ်မနုၤသ့ၣ်တဖၣ်လဲၣ်. မ့မ့ၢ်လၢပယီၤဖိအတၢ်ကတိၤဒုန့ၣ်န့ၣ် အတိတ်, အတိတ်, တၢ်လၢအိၣ်တ့ၢ်လၢပလီၢ်ခံသ့ၣ်တဖၣ် ပကနုာ်လီၤခီဃီၤဝဲဒၣ်လၢ 2026 ပတၢ်လဲၤကျဲလီၤ. တၢ်လၢအိၣ်လၢပလီၢ်ခံသ့ၣ်တဖၣ်န့ၣ်န့ၣ် အဲၣ်ဒိးမၤတံာ်တာ်ပှၤ. တဘျီခါဒုးပလဲၤခီဖျိဘၣ်ဒ်တၢ်တခါအံၤနးပသ့ၣ်လီၤ. မ့ၢ်လဲၤခီဖျိဘၣ်လၢ 2026 ဒုတညီဘၣ်. အဝဲအံၤန့ၣ်န့ၣ် တၢ်ဆိကမိၣ်သ့ၣ်တဖၣ်တဘျီဘျီ ဟဲအိၣ်ဒီး အဝဲန့ၣ်န့ၣ်မၤပျံၤပှၤ တၢ်လၢအလီၢ်ခံသ့ၣ်တဖၣ်. အဃိဒီးစီၤပီလူးတဲဒၣ် တၢ်ပာ်သးပ့ၤနီၣ်တၢ်လီၢ်ခံသ့ၣ်တဖၣ် တမ့ၢ်လၢအမၤန့ၢ်ဘၣ်တၢ်လၢပှဲၤဘၣ်. ပြည့်စုံလားဆိုတော့လည်း မပြည့်စုံဘူး. ဘၣ်ဆၣ်သနာ်က့န့ၣ်န့ၣ် မ့ၢ်တၢ်လၢကမၤတံာ်တာ်အီၤသ့ၣ်တဖၣ်န့ၣ်န့ၣ် ပာ်သးပ့ၤနီၣ်ဝဲဒၣ်, ပာ်သးပ့ၤနီၣ်ဝဲဒၣ်. အဃိဒီး အန့ၣ် မ့ၢ်ကွၢ်က့ၤလၢ interview စိၤ ပကထံၣ်ဘၣ်လီၤ. အန့ၣ် လၢတၢ်တပာ်သူၣ်ပာ်သးပူၤလၢ ပကွၢ်လၢ ပထံၣ်ဘၣ်က့ၤဝဲဒၣ် အန့ၣ် ရုပ်ရှင်မင်းသား လၢပနီၢ်ဆံးဆံးလံၤလံၤတဂၤလီၤ. အဝဲဒုန့ၣ်န့ၣ် ပဘၣ်တၢ်သ့ၣ်ညါအီၤလၢမ့ၢ်ဝဲဒၣ် ပှၤလၢဟဲဖျိးစိလီၤဝဲဒၣ်လၢ 1999 လၢမ့ၢ်ဝဲဒၣ် Nine Nine ပှၤသုကွၢ်အီၤ တုၤဒၣ်လဲာ်တုၤခဲအံၤ နဖျါဒီးဃံလၤဒီး ပကွၢ်နၤဆၣ်မးနီၤ နဖျါဆၣ်ဘၣ်မနုၤအဃိလဲၣ်. အဝဲတဲဝဲဒၣ် တၢ်လၢကမၤတံာ်တာ်သးခိၣ်နူာ်, တၢ်လၢကမၤတံာ်တာ်သးတၢ်အိၣ်မူန့ၣ်န့ၣ် တၢ်တဖဲနုာ်လၢသးခိၣ်နူာ်ပူၤဘၣ်. တၢ်တဖဲနုာ်လၢသးခိၣ်နူာ်ပူၤ. အဃိဒီး တဘျီတခီၣ်န့ၣ်န့ၣ် တၢ်လၢကမၤတံာ်တာ်ပသးသ့ၣ်တဖၣ်အံၤ ပဖဲနုာ် ပဖဲနုာ်တဘျီန့ၣ်န့ၣ် ကဲထီၣ်က့ၤလၢအတၢ်မၤကီမၤခဲပှၤ. နီၢ်နီၢ်တခီအဝဲဒၣ်တဟဲမၤကီမၤခဲပှၤဒံးဘၣ်. အိၣ်ဒၣ်ပက့ၤမၤကီမၤခဲ ဒ်သိးပဆိကမိၣ်ဆိပာ် ဒ်သိးမုၢ်ကပတဲလီၤ 2026 မုၢ်ဂၤကတနံၤဒုန့ၣ် လဲၤခီဖျိဘၣ်ပသး 2025 တၢ်လဲၤခီဖျိဂၤ တဘီၣ်ဘၣ်. သုတလဲၤခီဖျိဘၣ်လၢ 2026 တဂ့ၤ. တၢ်သ့ၣ်တဖၣ်အံၤန့ၣ်န့ၣ် ပဘၣ်ယိၣ်ဆိဘၣ်. ဘၣ်ဆၣ်သနာ်က့န့ၣ်န့ၣ် ဖဲလၢပမၤလိတၢ်လၢ တၢ်ဒုၣ်တၢ်အီၣ်လၢလါနံၣ်ခီၣ်ထံး လၢသီလၢပသ့ၣ်ညါဘၣ်က့ၤဝဲဒၣ် ပသရၣ်တိတိလ့အဝဲတဲဝဲလီၤ. တဘျီတခီၣ်ဒုး ပဃ့ဘါထုကဖၣ်လီၤ. သုတဘၣ်တဂ့ၤ သုတကဲထီၣ်တဂ့ၤ. ဘၣ်ဆၣ်သနာ်က့န့ၣ်န့ၣ် ပကတဲလၢ လၢပှဲၤဧါလဲၣ်, တလၢပှဲၤဘၣ်. စးထီၣ်လၢနံၣ်ခီၣ်ထံးဒုး ပဘါထုကဖၣ်လီၤ တၢ်လၢပတအဲၣ်ဒိးလဲၤခီဖျိသ့ၣ်တဖၣ်. ဘၣ်ဆၣ်သနာ်က့န့ၣ်န့ၣ် ပလဲၤခီဖျိဘၣ်ဝဲဒၣ်လီၤ. အဃိဒီး အဝဲန့ၣ်ပထံၣ်ဘၣ်က့ၤဝဲဒၣ် တၢ်လၢပကလဲၤတၢ်ဆူမဲာ်ညါအဂီၢ်န့ၣ် တၢ်လၢအမၤတံာ်တာ်ပှၤန့ၣ်န့ၣ် မ့ၢ်ဝဲဒၣ်တၢ်အိၣ်မူလၢပလဲၤခီဖျိဒံး, ပအဲၣ်ဒိးတဲဝဲဒၣ်တၢ်အိၣ်မူလၢအပူၤကွံာ်သ့ၣ်တဖၣ် ဟ့ၣ်က့ၤပှၤတၢ်ပျံၤ. နီၢ်နီၢ်တခီန့ၣ်န့ၣ် ကဘၣ်မ့ၢ်ဝဲဒၣ် တၢ်မၤလိ, ပတဲလၢတဘီၣ်တလီၢ်ဘၣ် ပလဲၤခီဖျိဘၣ် တၢ်တခါအံၤနးလီၤ. ဘၣ်ဆၣ်သနာ်က့န့ၣ်န့ၣ် ပမ့ၢ်ကွၢ်က့ၤဒုန့ၣ်န့ၣ် ပလဲၤခီဖျိဝံၤလံ, ပလဲၤခီဖျိဝံၤလံ. တၢ်ဝံၤအံၤအဝဲန့ၣ်န့ၣ် မ့ၢ်ဒၣ်လၢပလဲၤခီဖျိန့ၢ်အဃိသတးဒီး ပလဲၤခီဖျိဝဲဝံၤန့ၣ်လီၤ. အဝဲအံၤန့ၣ်န့ၣ် တၢ်လၢပဘၣ်ပာ်သူၣ်ပာ်သး, တၢ်လၢကမၤတံာ်တာ် လၢပတၢ်အိၣ်မူလၢပကလဲၤတၢ်, ဒီးတၢ်ဂ့ၢ်လၢခံတခါဒုန့ၣ်န့ၣ် ကျဲဒုပတသ့ၣ်ညါဘၣ်. တနံၤညါအံၤပကလဲၤတၢ် ကျဲဒုပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ်န့ၣ် ပသ့ၣ်ညါတၢ်လၢပကဘၣ်လဲၤတခါလီၤ. အဃိဒီး ကျဲလၢပတသ့ၣ်ညါန့ၣ် ဒိၣ်အါလီၤ ပှၤလၢအသ့ၣ်ညါအစုပူၤ. လၢညါအံၤကစၢ်ယ့ၣ်ၡူးခရံာ်အဝဲတဲဝဲဒၣ် အဝဲမ့ၢ်ကျဲလီၤ. အဃိဒီး ပဝဲဒၣ်ပတသ့ၣ်ညါဘၣ်. ပှၤလၢအသ့ၣ်ညါကျဲလၢမ့ၢ်ကစၢ်ယ့ၣ်ၡူးခရံာ်ဒ်န့ၣ်န့ၣ် ပကဘၣ်ဒိၣ်အါလီၤဝဲဒၣ်လၢအစုပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢထါစံးထီၣ်ပတြၢၤအယူၤ 37 အဆၢဖိ 5 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် လၢကစၢ်ယွၤအကလုၢ်ကထါ လၢအတၢ်ပာ်ဖျါဝဲဒၣ်န့ၣ် ပသ့ၣ်ညါဘၣ်စ့ၢ်ကီးလီၤ. ထါစံးထီၣ်ပတြၢၤအယူၤ 37 အဆၢဖိ 5 န့ၣ်တဲဝဲဒၣ်, တလ့ၣ်နကျဲနကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်, ဒီးကမၤကဲထီၣ်အီၤလီၤ. တနံၤညါအံၤ ပတၢ်အိၣ်မူပတၢ်လဲၤကျဲ တၢ်လၢကဒုးကဲထီၣ်လိၣ်ထီၣ်ဒ်န့ၣ်န့ၣ် မ့ၢ်ဝဲဒၣ်ကစၢ်ယွၤအမူအဒါ ဒီးပဝဲလၢပကဘၣ်ဟ့ၣ်ဒိၣ်အါလီၤဒ်န့ၣ်န့ၣ် မ့ၢ်ဝဲဒၣ်ပမူပဒါလီၤ. ပမ့ၢ်နာ်န့ၢ်လီၤဒၣ်လၢ ယလဲၤသ့ ယမၤသ့ ယမၤတၢ်န့ၢ်ဒ်န့ၣ်န့ၣ် တၢ်ဝဲန့ၣ်န့ၣ် အကတၢၢ်ဒ်န့ၣ်န့ၣ် ကအိၣ်ဒီးတၢ်ကီတၢ်ခဲန့ၣ်န့ၣ် ပသမၢအလီၢ်တအိၣ်ဘၣ်လီၤ. အဃိဒီး ပကလဲၤတၢ်ဒ်မ့ၢ်စ့ၢ်ကီးလီၤ. ပတသ့ၣ်ညါကျဲဘၣ်. ဘၣ်ဆၣ်သနာ်က့န့ၣ်န့ၣ် ဒိၣ်အါလီၤလၢပှၤလၢသ့ၣ်ညါအစုပူၤ ပှၤလၢအသ့ၣ်ညါအစုပူၤဒ်န့ၣ် မ့ၢ်ဒၣ်ပကစၢ်ယ့ၣ်ၡူးခရံာ်လီၤ. အဝဲမ့ၢ်ကျဲလၢကဆှၢပှၤ တမ့ၢ်ထဲလၢနီၢ်ခိ လၢပအိၣ်မူဘၣ် လၢဆၢကတီၢ်အံၤဘၣ်, လၢသူၣ်လၢသး တၢ်အိၣ်မူလၢခံကတၢၢ်အဂီၢ်ဒၣ်လဲာ်န့ၣ်န့ၣ် အဝဲအိၣ်ဒီးတၢ်ကတဲာ်ကတီၤပာ်စၢၤန့ၢ်ပှၤကျဲလံ. အဃိဒီးအဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်လၢပဘၣ်ပာ်သူၣ်ပာ်သးလီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢ လံာ်ဧ့ၤဘြံၤ 11:8 န့ၣ်န့ၣ် အဝဲန့ၣ်ပထံၣ်ဘၣ်က့ၤဝဲဒၣ်လၢ ဘၣ်ဃးဒီး စီၤအၤဘြၤဟၣ်အတၢ်နာ်, နၢ်ဟူကစၢ်ယွၤအတၢ်ကိး ဒီးလဲၤဝဲဒၣ်လၢတၢ်နာ်လီၤ. ကဘၣ်လဲၤဖဲလဲၣ်ဖဲလဲၣ် တသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်ညါလီၤတံၢ်ဝဲ တၢ်တခါအံၤမ့ၢ်ဝဲဒၣ် ကစၢ်ယွၤအကလုၢ်လီၤ. ကစၢ်ယွၤအကလုၢ်လီၤ. တနံၤညါအံၤစ့ၢ်ကီး ပတၢ်အိၣ်မူဒ်သိးမုၢ်ကပတဲလၢ ပကလဲၤတၢ်ဒုး ပတသ့ၣ်ညါဘၣ်. လိၣ်လၢတၢ်နာ် လၢပကလဲၤတၢ်လၢ ကစၢ်ယွၤအကလုၢ်အဖီခိၣ်လီၤ. တဘျီတဘျီဒုးန့ၣ်န့ၣ် ကစၢ်ယွၤအကလုၢ်ဒုး ဟ့ၣ်ဂံၢ်ဟ့ၣ်ဘါပှၤကစီဒီ, ဘၣ်ဆၣ်သနာ်က့န့ၣ်န့ၣ် လၢကစၢ်ယွၤအကလုၢ်အဖီခိၣ်န့ၣ်န့ၣ် ပသူၣ်ဒ့ဝံသးဒ့ဂီၤသ့ၣ်တဖၣ် အိၣ်ဝဲဒၣ်န့ၣ်န့ၣ် ပထံၣ်ဘၣ်လီၤ. ပထံၣ်ဘၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်လၢပလဲၤခီဖျိဘၣ်သ့ၣ်တဖၣ် ယနီၢ်ကစၢ်ဒၣ်ဝဲ ယက့ၤဆိကမိၣ်က့ၤ လၢအပူၤကွံာ်ဒုးန့ၣ် ပမ့ၢ်ပှၤသ့ၣ်တဖၣ်လၢအသုးလီၤ. ခဲအံၤနာ်က့န့ၣ်န့ၣ် သုးဘၣ်ဆၣ်သနာ်က့န့ၣ်န့ၣ် ပလဲၤခီဖျိဘၣ်တၢ်သ့ၣ်တဖၣ်အဖီခိၣ်န့ၣ်န့ၣ် ပက့ၤမၤလိန့ၢ်ဘၣ်တၢ် ယလဲၤနုာ်လီၤကၠိ လၢ 2013 အခီၣ်ထံးန့ၣ်န့ၣ် ယလဲၤနုာ်လီၤကၠိဝံၤဒီး ပှၤလၢကဆီၣ်ထွဲယၤတဂၤန့ၣ်န့ၣ် ပဆဲးကျိးလိာ်သးတန့ၢ်ဘၣ်. ပဆဲးကျိးတ့ၢ်ဖဲန့ၣ်အခါနာ်က့ ပ phone တအိၣ်ဘၣ်, ပှၤလၢကဆှၢဝဲကၠိနာ်က့န့ၣ် တဲလၢကဆှၢဝံၤဝဲဟါမၢ်. ယလဲၤတုၤလၢကၠိန့ၣ်န့ၣ် ယစ့ပာ်ဝဲဒၣ်ယဲၢ်ကလး, ယပှ့ၤတၢ်တၢ်ခဲလၢာ်ခဲဆ့လၢာ် ယကိၢ်ပသ့လီၤ. ယကဲဘၣ်ဝဲဒၣ်ကၠိ monitor, ယဘၣ်စူးစ့, ကၠိလံာ်အန့ၣ် ပကတဲဒ်လဲၣ်, တၢ်မၤလိအဂီၢ်လံာ်သ့ၣ်တဖၣ် ပှၤရၤလီၤမ့ၢ်ဝံၤ ယဘၣ်ဆှၢဖဲန့ၣ်အခါန့ၣ် မိၢ်ပၢ်သ့ၣ်တဖၣ်မ့ၢ်ကွဲးလံာ်န့ၣ်န့ၣ် ရၤလီၤဝဲဒၣ်လၢပဝဲကၠိဖိသ့ၣ်တဖၣ် ပကဲဝဲဒၣ်ကၠိ monitor, ပှၤဟဲဆူ ပှၤဟဲဟ့ၣ်ဧါ ဖဲန့ၣ်အခါန့ၣ်န့ၣ် first year စ့ၢ်ကီး အဝဲသ့ၣ်တဖၣ်န့ၣ် ပှၤမ့ၢ်ဟ့ၣ်လီၤတၢ်ကလုၢ်လံလၢကၠိဖိသ့ၣ်တဖၣ်ကဘၣ်ဟ့ၣ်ဝဲဒၣ်လံာ်တဘ့ၣ်န့ၣ် ထဲအံၤထဲအံၤလီၤ. န့ၣ် monitor ကဘၣ်ပာ်ဖှိၣ်လီၤ. ဖဲန့ၣ်စိၤ အဝဲသ့ၣ်န့ၣ်န့ၣ် အဟဲဟ့ၣ်လံ, ပှၤမိၢ်ပှၤဟဲဟ့ၣ်စိာ်လံ, ပှၤတဟ့ၣ်ဘၣ်လၢ monitor, ယသးန့ၣ်န့ၣ်ကိၢ်ပသ့လီၤ. ယပာ်ဖှိၣ်ဂၤတိၢ်သ့ၣ်တဖၣ်အံၤန့ၣ်န့ၣ်, ဒီးယတဲယဟဲတုၤလၢလံာ်စီဆှံကၠိလံ, တၢ်တခါအံၤ ယတိၢ်ဝံၤတကူၣ်ဒီး မြောင်းမြဒီး ယက့ၤတုၤလီၤ. ထဲန့ၣ်လီၤဒီးယက့ၤတုၤလီၤ. ဘၣ်ဆၣ်သနာ်က့န့ၣ်န့ၣ် ယပျံၤပသ့ဒၣ်လၢ ယကဘၣ်ဆဲးထီၣ်ဂ့ၤကၠိအဂီၢ်န့ၣ်န့ၣ် ယသးတဒူလိာ်ဘၣ်. ဘၣ်ဖဲန့ၣ်န့ၣ် ယလဲၤထီၣ်လၢပပိာ်ခွါဘီဒီးအဖီခိၣ်န့ၣ်န့ၣ် အိၣ်ဝဲဒၣ် prayer room န့ၣ်, ယလဲၤနုာ်လီၤလၢဘါထုကဖၣ်လီၤ. ယလဲၤနုာ်လီၤ ပထီၣ်ကၠိတၢ်တနွံလီၤ, ယပျံၤတၢ်လံ. ဒီးဖဲန့ၣ်န့ၣ် ယက့ၤနုာ်လီၤလၢဘါထုကဖၣ်အဆၢကတီၢ်န့ၣ်, ယတဲကစၢ်ယွၤဧၢ, မ့ၢ်ဘၣ်နသးလၢယကဘၣ်မၤလိကဒီးတၢ်လၢနကၠိအံၤန့ၣ်န့ၣ်, ကတဲာ်ကတီၤန့ၢ်ယၤ, ကတဲာ်ကတီၤန့ၢ်ယၤ. ဖဲန့ၣ်န့ၣ် ယဘါထုကဖၣ်လၢ ဝဲဒၣ် ယမံဘၣ်လိာ်ယသးလၢ prayer room, ယမံလၢဟ့ ဟါခီလီၤကၠိဖိ ယဟဲက့ၤလီၤတဘျီန့ၣ် ပှၤကိးပသ့ယမံ, ပှၤကိးသ့ယမံန့ၣ် ပှၤတဲယၤ ပှၤဟဲဃုနၤ, ဒီးယဆိကမိၣ်ယအိၣ်လၢဖိၣ်ဃဲကၠိ ပှၤလၢကဟဲဃုယၤဒ်န့ၣ်န့ၣ် တအိၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် ပှၤဟဲဃုယၤ, မ့ၢ်ဝဲဒၣ်လၢ အိၣ်တုၤလၢဖိၣ်ဃဲကၠိပှၤလၢပလဲၤမၤစၢၤန့ၢ်ညီနုၢ်အတၢ်, အဝဲန့ၣ်တဲဝဲဒၣ်သးဝဲၤခွါဒီးကဘီ, အဲၣ်ဒိးဟ့ၣ်ဝဲဒၣ်တၢ်စုဆၢဖုတဖု, အဃိဒီးန့ၣ်န့ၣ် သးသ့ၣ်နီၣ်ထီၣ်လၢနၤဒီးသးဆၢ ကစၢ်ယွၤမၤတၢ်ဖဲန့ၣ်န့ၣ်, ယဒုးလီၤ, ယဒုးလီၤဒီးကစၢ်ယွၤကျဲၤန့ၢ်အဂ့ၤကတၢၢ်, ပမၤပှဲၤနၢ်ဟူတၢ်အိၣ်သး, ပမၤပှဲၤက့ၤအဝဲနီၢ်ကစၢ်ဒၣ်ဝဲန့ၣ်, ကိးယၤတဲယၤ, လဲၤအိၣ်လၢလွံၢ်ကထြၢလၢယုၢ်ရှ့, မၤစၢၤတၢ်လၢကၠိနီၤ, ကၠိကကွၢ်ထွဲက့ၤနၤ, နကၠိလဲၤမ့ၢ်လဲၣ်, ကစၢ်ယွၤကျဲၤပသ့တၢ်န့ၣ်န့ၣ် လီၤလိၢ်လီၤလး, လီၤလိၢ်လီၤလး, ပမ့ၢ်တဲလိၤလိၤန့ၣ် ကစၢ်ယွၤကျဲၤပသ့တၢ်ခဲလၢာ်ခဲဆ့န့ၣ်န့ၣ်, တၢ်ကိၢ်တၢ်ဂီၤတအိၣ်လၢၤဘၣ်, တတနံၤအဂီၢ်န့ၣ်န့ၣ် ကစၢ်ယွၤကျဲၤပသ့တၢ်ကၠိ, ကၠိက့ၤဆှၢယၤကၠိလီၤန့ၣ် ပမ့ၢ်တဲလိၤလိၤ, အဝဲန့ၣ်န့ၣ် တဘျီတခီၣ် ပတဲဝဲဒၣ်, ပကလဲၤတၢ်ဘၣ်ဆၣ်သနာ်က့န့ၣ်န့ၣ် တၢ်မၤတံာ်တာ်မ့ၢ်အိၣ်ဘၣ်န့ၣ် ပသူၣ်ဒံဝံသးဒံဝီ, စးလီၤဖဲန့ၣ်ဒီး ယတၢ်အိၣ်မူ ယပာ်လီၤယသးလၢ ကစၢ်ယွၤဒုန့ၣ်န့ၣ် အတၢ်တိာ်မ့ၢ်အိၣ် ခဲလၢာ်ခဲဆ့န့ၣ် ကစၢ်ယွၤဟံးမူဒါလီၤ. ဒီးယနီၢ်ကစၢ်ဒၣ်ဝဲ ယလဲၤခီဖျိဘၣ်တၢ် အဃိဒီးတနံၤညါအံၤ 2026 တၢ်အိၣ်မူ chapter အသီတဘ့ၣ် ကစၢ်ယွၤဘၣ်အသး, ကစၢ်ယွၤဘၣ်အသးအဃိသတးဒီး ပခီဃီၤဝဲဒၣ်လၢ 2026 လံ. ဘၣ်ဆၣ်သနာ်က့န့ၣ် ကဘၣ်အသးပှၤတုၤအပတီၢ်ထဲလဲၣ်ဒုး ပတသ့ၣ်ညါဘၣ်. ဘၣ်သ့ၣ်သ့ၣ်န့ၣ်န့ၣ် ပကချုးန့ၢ်ကဒီးက့ၤ chapter အသီတဘ့ၣ်လၢမ့ၢ် 2027 ဧါ, မ့တမ့ၢ်ဘၣ်ဒီး ထဲလဲၣ်ဒုးန့ၣ်န့ၣ် အိၣ်လၢကစၢ်ယွၤစု. ဘၣ်ဆၣ်သနာ်က့န့ၣ်န့ၣ် ပမူဒံး, ပမူဒံး ဒ်သိးဒီးပှၤကွဲးလံာ်တဂၤတဲလီၤ ပတမ့ၢ်ထံလၢအသံလၢအိၣ်လၢကမါပူၤဘၣ်, မ့ၢ်ဝဲဒၣ် ထံမုၢ်ကျိဖိလၢအယွၤအသိးဒီး ပကဘၣ်လဲၤဒံး, ပလဲၤဒုး ပကဘၣ်ယွၤလီၤဒုး ပကဘၣ်ယွၤလီၤတုၤလၢ တၢ်လီၤတူာ်ဖဲလဲၣ်ထဲလဲၣ်ဒုး ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ထဲတမံၤတၢ်မ့ၢ်တၢ်တီတခါဒုး ပမူဒံးဒီး ပကဘၣ်လဲၤလီၤ. လၢပလဲၤအံၤအဖီခိၣ်န့ၣ်န့ၣ် ပမ့ၢ်တသ့ၣ်ညါဘၣ်ဆၣ်သနာ်က့န့ၣ်န့ၣ် ပသ့ၣ်ညါဘၣ်ဝဲဒၣ် ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီသ့ၣ်တဖၣ်အိၣ်ဝဲဒၣ် စီၤအၤဘြၤဟၣ် ကဘၣ်လဲၤဖဲလဲၣ်ဖဲလဲၣ် မ့ၢ်တသ့ၣ်ညါဘၣ်ဆၣ်သနာ်က့ ခီဖျိဒၣ်ထဲလၢ ကစၢ်ယွၤအကလုၢ် ဒီး ကစၢ်ယွၤအတၢ်အၢၣ်လီၤအီလီၤအဖီခိၣ်န့ၣ်န့ၣ် အဝဲအံၤ လၢတၢ်နာ်တမံၤအဖီခိၣ်အံၤစ့ၢ်ကီးန့ၣ်လီၤ. အဝဲအံၤန့ၣ် ပထံၣ်ဘၣ်က့ၤဝဲဒၣ် ဒီး ပထံၣ်ဘၣ်စ့ၢ်ကီး လၢပတၢ်အိၣ်မူပူၤ ဒ်သိးမုၢ်ကပတဲလီၤ ပလဲၤခီဖျိတ့ၢ်လံတၢ်သ့ၣ်တဖၣ်အံၤအဖီခိၣ်န့ၣ်ဒီးန့ၣ် တဘျီတခီၣ်ပလဲၤတၢ် ပလဲၤတၢ်ဘၣ်ဆၣ်သနာ်က့န့ၣ်န့ၣ် လၢပလဲၤတၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် တဘျီတဘျီန့ၣ်န့ၣ် ပလီၤတီၢ်ဝဲဒၣ်သ့, ပလီၤတီၢ်ဝဲဒၣ်သ့လီၤ. တၢ်ကတိၤဖိလၢ ယနၢ်ပူၤန့ၣ်န့ၣ် ဟဲထီၣ်ဝဲဒၣ်တခါန့ၣ် တၢ်မနုၤလဲၣ်. နမ့ၢ်လီၤတီၢ်ဘၣ်ဆၣ်သနာ်က့န့ၣ်န့ၣ် တီၢ်လီၤလၢကစၢ်ယွၤအမဲာ်ညါ. တဘျီတခီၣ်ပမ့ၢ်လီၤတီၢ်အဆၢကတီၢ်န့ၣ်န့ၣ် ပပာ်ဆူၣ်ပသး, ပပာ် ပကတဲလဲၣ် ပသးလီၤဘှံးလီၤတီၤ, ဘၣ်ဆၣ်သနာ်က့န့ၣ်န့ၣ် ပတတီၢ်လီၤလၢ ကစၢ်ယွၤအဂီၤထံးမဲာ်ညါဘၣ်. အဝဲအံၤန့ၣ် တၢ်အိၣ်မူလၢပလဲၤတၢ်အဖီခိၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. ပှၤလဲၤတၢ်တဂၤလဲၤတၢ်မ့ၢ်အါလီၤလံန့ၣ်န့ၣ် ဂံၢ်ဘါလီၤစၢ်လီၤ. တၢ်ထွဲမၤထီၣ်ကီန့ၣ် စးလီၤလၢအထီၣ်လီၤဒုန့ၣ်န့ၣ် ခီၣ်ခါချ့လီၤ. ဘၣ်ဆၣ်က့တဆီဘၣ်တဆီန့ၣ်န့ၣ် လၢတၢ်ဂံၢ်စၢ်ဘါစၢ်အဖီခိၣ်န့ၣ်န့ၣ် ခီၣ်ခါသ့ၣ်တဖၣ် ကဃၢထီၣ်ဝဲဒၣ် ဘၣ်သ့ၣ်သ့ၣ်ကအိၣ်, ဘၣ်ဆၣ်သနာ်က့တဘျီတခီၣ်န့ၣ် လၢခီၣ်ခါသ့ၣ်တဖၣ်အဖီခိၣ်န့ၣ်န့ၣ် ကလီၤပတီၢ်အိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်လီၤပတီၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အလီၢ်လၢပကဘၣ်တီၤလီၤ. ပမ့ၢ်လီၤတီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပကဘၣ်တီၤလီၤဝဲဒၣ်လၢ ကစၢ်ယွၤအဂီၤထံးမဲာ်ညါ မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢ လံာ်ယိၤဘးအဆၢဒိၣ် 1 တၢ်မၤအသး တၢ်လၢအိၣ်ဒီးအီၤသ့ၣ်တဖၣ်လီၤမိၢ်လီၤမၢ်ဝဲဒၣ် ပကတဲဝဲဒၣ်ဆၣ်ဖိကီၢ်ဖိ အပှၤမၤတၢ်ဖိအဖိအလံၤ, ဘၣ်ဆၣ်သနာ်က့န့ၣ်န့ၣ် ပထံၣ်ဘၣ်က့ၤဝဲဒၣ်အဝဲဒၣ်န့ၣ်န့ၣ် ထူၣ်လီၤပီၢ်အသးဒၣ်လၢကစၢ်ယွၤအမဲာ်ညါလီၤ. အတၢ်အိၣ်မူမ့ၢ်လီၤပီၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် တၢ်အိၣ်သးမ့ၢ်လီၤပီၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် အဝဲထူၣ်လီၤပီၢ်အသးဒၣ်လၢကစၢ်ယွၤအမဲာ်ညါလီၤ. တီၤလီၤဒၣ်လၢကစၢ်ယွၤအမဲာ်ညါလီၤ. ပထံၣ်ဘၣ်က့ၤဝဲဒၣ် အဃိဒီးန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ဖဲလၢနၢ်ဟူဘၣ်တၢ်ကစီၣ် လံာ်စီဆှံပာ်ဖျါဝဲဒၣ်တုၤနုၤတစု စီၤယိၤဘးဂဲၤဆၢထၢၣ်ဒီးဖီအစ့, ဒီးလုၢ်အခိၣ်, ဒီးထူၣ်လီၤပီၢ်အသးလၢဟီၣ်ခိၣ်ဒီးဘူၣ်ထီၣ်ဘါထီၣ်တၢ်. တနံၤညါအံၤလၢပတဲဝဲဒၣ်လီၤ, လၢဟီၣ်ခိၣ်မဲာ်ဖံးခိၣ်, ပမ့ၢ်ကွၢ်က့ၤဝဲဒၣ် ဟံၣ်ဖိဃီဖိတၢ်အိၣ်သး, စားဝတ်နေရေး, စီးပွားရေး, ကျန်းမာရေး, တၢ်သ့ၣ်တဖၣ်ဒုး ပ ဘၣ်လဲၤခီဖျိလီၤ. ပမ့ၢ်ကွၢ်က့ၤဒ်စီၤယိၤဘးအတၢ်အိၣ်မူနာ်က့န့ၣ် စံးဘှါယ့ ဟံၣ်ဖိဃီဖိတၢ်လုၢ်အီၣ်သးသမူအကျိၤအကွာ်, တၢ်အိၣ်ဆူၣ်အိၣ်ချ့ တၢ်ခဲလၢာ်ခဲဆ့န့ၣ်န့ၣ် တူၢ်ဘၣ်ဝဲလီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲတူၢ်ဘၣ်ထဲလဲၣ်ထဲလဲၣ် အဝဲ တီၤလီၤဝဲဒၣ်လၢကစၢ်ယွၤအဂီၢ်ထံးမဲာ်ညါလီၤ. လၢအတၢ်တီၤလီၤအံၤအဖီခိၣ်န့ၣ်န့ၣ် ကစၢ်ယွၤအုၣ်အသးလၢအဂီၢ်လၢလၢပှဲၤပှဲၤလီၤ. ဒ်န့ၣ်အသိး ပမ့ၢ်ကွၢ်က့ၤဝဲဒၣ်လၢလံာ်ဒၤနံးယ့လးအပူၤဘၣ်ဆၣ် ပကထံၣ်ဘၣ်က့ၤဝဲဒၣ်ဒၤနံးယ့လး 6 စီၤဒၤနံးယ့လး ခီဖျိလၢတလုၢ်ပိာ်ဘၣ်ဝဲဒၣ် စီၤပၤအကလုၢ် လၢတၢ်တတီတလိၤအဖီခိၣ်န့ၣ်ဒီး အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် လၢတၢ်ဟ့ၣ်လီၤတၢ်ကလုၢ်လၢကဘၣ်တၢ်မၤသံအီၤလီၤ. ပမ့ၢ်တဲလိၤလိၤ တၢ်ဖဲန့ၣ်လၢ ခ့ယုၢ်ကပူၤန့ၣ်န့ၣ် မ့ၢ်ဝဲဒၣ်သ့ၣ်မ့ၢ်လီၤ. ဘၣ်ဆၣ်သနာ်က့န့ၣ် အဝဲနီၢ်ကစၢ်ဒၣ်ဝဲန့ၣ် တီၤလီၤဒီး ဘါထုကဖၣ်တၢ် ပထံၣ်ဘၣ်က့ၤဝဲဒၣ်ဖဲလၢလံာ်ဒၤနံးယ့လးအဆၢဒိၣ် 6:10 အပူၤန့ၣ်န့ၣ် ဒီးခီဖျိလၢအဝဲအတၢ်တီၤလီၤအဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ ဒိးန့ၢ်ဘၣ်က့ၤဝဲဒၣ် တၢ်ထူၣ်ဖျဲး လၢကစၢ်ယွၤအတၢ်ကတဲာ်ကတီၤစ့ၢ်ကီးန့ၣ်လီၤ. ပလဲၤခီဖျိဘၣ်တၢ် ဘၣ်တဘျီဃီန့ၣ် ပဆိကမိၣ်သးလၢပတၢ်ဝံတၢ်ယိးသ့ၣ်တဖၣ်န့ၣ်န့ၣ် ဃဲဒိၣ်န့ၢ်ဒံးပှၤတၢ်ဝံတၢ်ယိးဒံး ဘၣ်သ့ၣ်သ့ၣ်ပသးပူၤန့ၣ်န့ၣ် ပဆိကမိၣ်တၢ်ဒ်န့ၣ်စ့ၢ်မ့ၢ်အိၣ်ဝဲဒၣ်. ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ ပတၢ်ဝံတၢ်ယိးသ့ၣ်တဖၣ်ဒ်န့ၣ်န့ၣ် ကစၢ်ယွၤစ့ၢ်ကီးတအဲၣ်ဒိးမ့ၢ်လၢပဝံဘၣ်. တဘျီတခီၣ်ဒ်န့ၣ် ပဒွးလၢပအဲၣ်ဒိး ပဝံဘၣ်ပတၢ်ဝံတၢ်ယိးခါ ဃဲဒိၣ်န့ၢ်ဒံးပှၤတၢ်ဝံတၢ်ယိး. တၢ်ဝံတၢ်ယိးတခါအံၤန့ၣ်န့ၣ် တဝံၤနီတဘျီလၢၤ, တဘျီတခီၣ်န့ၣ် ပဆိ ပတၢ်ဝံတၢ်ယိးန့ၣ်န့ၣ် တဝံၤတမ့ၢ်ဘၣ်. ပတဟ့ၣ်ဝဲဒၣ်လၢကစၢ်လၢကဝံစၢၤပှၤအဃိလီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢလံာ်မးသဲအဆၢဒိၣ် 11 အဆၢဖိ 28 န့ၣ်န့ၣ် ပထံၣ်ဘၣ်က့ၤပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃဲခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. အဝဲန့ၣ်န့ၣ် မ့ၢ်တၢ်အိၣ်မူလၢပတၢ်လဲၤ ပတၢ်လဲၤန့ၣ်န့ၣ် တဘျီတခီၣ်ဒ်န့ၣ်န့ၣ် ပကလဲၤတၢ်ဒ်ပတသ့ၣ်ညါကျဲဘၣ်. ဒီးပကလဲၤတၢ်သ့ၣ်တဖၣ်စ့ၢ်ကီးနာ်က့န့ၣ်န့ၣ် တဘျီတဘျီန့ၣ် ပခီၣ်လီၤပတီၢ်ဝဲဒၣ်သ့, အလီၢ်အိၣ်လၢပကဘၣ်တီၤလီၤ. ပမ့ၢ်လီၤပတီၢ်ထဲလဲၣ်ထဲလဲၣ်လၢတၢ်အိၣ်မူတၢ်ကွၢ်ဆၢၣ်မဲာ်ဘၣ်ဆၣ်က့ ပကဘၣ်တီၤလီၤဝဲဒၣ်လၢ ကစၢ်အဂီၢ်ထံးမဲာ်ညါ. ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ်န့ၣ် အိၣ်မူပျးပှၤ လၢက့ၤသစ့မနါန့ၣ် ပထံၣ်ဘၣ်က့ၤဝဲဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲ လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ်န့ၣ် အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် တီၤလီၤဝဲဒၣ်လၢ ကစၢ်ယွၤအမဲာ်ညါ လၢတၢ်အံၤ လီခီအံၤမ့ၢ်လဲၤပူၤကွံာ်ယၤမ့ၢ်သ့, မ်လဲၤပူၤကွံာ်ယၤဘၣ်ဆၣ်သနာ်က့န့ၣ်န့ၣ် တမ့ၢ်လၢအတၢ်ဘၣ်သးဘၣ်, မ့ၢ်ဒၣ်လၢကစၢ်ယွၤတၢ်ဘၣ်သး. ပသ့ၣ်ညါဘၣ်က့ၤဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ အတၢ်အိၣ်မူ တၢ်ကီတၢ်ခဲ တၢ်လၢတူၢ်တန့ၢ်ခီၣ်တကဲအပူၤဒၣ်လဲာ်န့ၣ်န့ၣ် တီၤလီၤဒၣ်လၢကစၢ်ယွၤအဂီၢ်ထံးမဲာ်ညါလီၤ. အလီၢ်အိၣ်လၢပဝဲသ့ၣ်တဖၣ်စ့ၢ်ကီး ကဘၣ်တီၤလီၤ. ပလဲၤတၢ်ဆၢကတီၢ် တဘျီတခီၣ်န့ၣ်န့ၣ် ပလီၤဘှံးလီၤတီၤ ပခီၣ်လီၤပတီၢ်သ့ လၢတၢ်တလံၤတပျၢ်အဖီခိၣ်န့ၣ် ဘၣ်ဆၣ်သနာ်က့န့ၣ်န့ၣ် ပဂုာ်ကျဲးစၢး လၢပကဆၢထၢၣ် ပဂုာ်ကျဲးစၢးလၢပကက့ၤဂုာ်ဆူၣ်ဖျိဆူၣ် တခီကျဲဒုးမ့ၢ်ဘၣ်ဆၣ်သနာ်က့န့ၣ်န့ၣ် အလီၢ်အိၣ်လၢပကဘၣ်တီၤလီၤဝဲဒၣ်လၢကစၢ်အဂီၢ်ထံးမဲာ်ညါ, ပသုတလီၤတီၢ် လၢခံပတၢ်အိၣ်မူအတၢ်လဲၤသ့ၣ်တဖၣ်အဖီခိၣ်တဂ့ၤအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အကတၢၢ်တမံၤဒ်န့ၣ်န့ၣ် တၢ်အဂ့ၤကတၢၢ် အိၣ်ကတဲာ်ကတီၤသးလၢကစၢ်ယွၤအစုပူၤလီၤ. တၢ်အဂ့ၤကတၢၢ်န့ၣ် အိၣ်ကတဲာ်ကတီၤသးလၢကစၢ်ယွၤအစုပူၤလီၤ. အဝဲန့ၣ်ဒ်န့ၣ်န့ၣ် ပထံၣ်ဘၣ်ဝဲဒၣ်လီၤ. လၢလံာ်ယိၤဟၣ်အဆၢဒိၣ် 2 ပူၤန့ၣ်န့ၣ် ဘၣ်ထွဲဒီးမုၣ်လၢကၤနါအဂ့ၢ်လီၤ. ပမ့ၢ်ကွၢ်က့ၤ တၢ်လၢမုၣ်တမုၣ် ပှၤပာ်လုၢ်ပာ်ပှ့ၤ, ပမ့ၢ်ကွၢ်က့ၤဖဲဒ်ယူဒၤအလုၢ်အလၢ်အသိးန့ၣ် တၢ်လၢအဝဲသ့ၣ်အလုၢ်အလၢ် အထူအသနူ လၢအဝဲသ့ၣ် ပကတဲဒ်လဲၣ် အတၢ်ဆဲးတၢ်လၤသ့ၣ်တဖၣ်အံၤအဖီခိၣ်န့ၣ် ပကထံၣ်ဘၣ်က့ၤတၢ်မနုၤအရ့ဒိၣ်လဲၣ်. တၢ်တ့တၢ်ဖျီန့ၣ်န့ၣ် စပံးထံမ့ၢ်တၢ်လၢအရ့ဒိၣ်လီၤ. စပံးထံလၢအဘဲန့ၣ်န့ၣ် မ့ၢ်ဝဲဒၣ် ဟံၣ်ဖိဃီဖိဒူၣ်ဖိထၢဖိလၢအတူၢ်လိာ်တၢ် အလၤကပီၤ ပအဲၣ်ဒိးတဲဝဲဒၣ် goal လီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်မၤအသး ဖဲလၢအဝဲသ့ၣ်ဟံးန့ၢ်တၢ်လၤတၢ်ကပီၤလၢပှၤဂီၢ်မုၢ်သ့ၣ်တဖၣ်အမဲာ်ညါအဆၢကတီၢ်န့ၣ်န့ၣ် တၢ်မဲာ်ဆှးဟဲဝးနုာ်ဝဲဒၣ်လၢအမ့ၢ်ဝဲဒၣ် စပံးထံလၢာ် အဝဲအံၤန့ၣ်န့ၣ် ပသ့ၣ်ညါဘၣ် တဘျီတဘျီဒီး ပတၢ်အိၣ်မူဒ်န့ၣ်န့ၣ် ပလဲၤဝဲဒၣ်လၢ ကစၢ်ယွၤအလၤကပီၤအဂီၢ်လီၤ. တဘျီတဘျီနာ်က့န့ၣ် တၢ်မဲာ်ဆှးဟဲဝးနုာ်လီၤ. ပလဲၤတၢ်လီၤ, ပဒွးလၢပလဲၤတၢ်လၢကျဲအဘၣ်လီၤ. တဘျီတဘျီတၢ်မဲာ်ဆှးဟဲဝးနုာ်လီၤ. စပံးထံလၢာ်, စပံးထံလၢာ် အဝဲအံၤဒ်န့ၣ်န့ၣ် မ့ၢ်ဝဲဒၣ် တၢ်မဲာ်ဆှးအကျဲလီၤ. ဘၣ်ဆၣ်သနာ်က့န့ၣ်န့ၣ် မိၢ်နီၢ်မၤရံ ဒိကနၣ်ဝဲ ဃ့ဝဲဒၣ် တၢ်ပျဲလၢကစၢ်ယ့ၣ်ၡူးခရံာ်အအိၣ်, ဃ့တၢ်မၤစၢၤလၢကစၢ်ယ့ၣ်ၡူးခရံာ်အအိၣ်, ဒီးကစၢ်ယ့ၣ်ၡူးခရံာ်အကလုၢ်လီၤဘၣ်လၢမိၢ်နီၢ်မၤရံအအိၣ်, ဒီးဒ်ကစၢ်ယ့ၣ်ၡူးခရံာ်အကလုၢ်အသိးန့ၣ်ဒီး မိၢ်နီၢ်မၤရံလူၤပိာ်ထွဲ ဒီးတဲစ့ၢ်ကီးအပျဲၢ်အဘီၣ်သ့ၣ်တဖၣ်, ဒီးပျဲၢ်ဘီၣ်သ့ၣ်တဖၣ်လူၤပိာ်ထွဲဝဲဒၣ်, ဒီးလူၤပှဲၤဝဲဒၣ်ထံ, လူၤပှဲၤဝဲဒၣ်ထံ လၢတၢ်လၢအလိၣ်သ့ၣ်တဖၣ်, ဒီးလၢတၢ်လိၣ်သ့ၣ်တဖၣ်အံၤအပူၤ လူၤပှဲၤဝဲဒၣ်အဆၢကတီၢ်န့ၣ်န့ၣ် တၢ်လၢမိၢ်ကဲကကဲထီၣ်တၢ်မဲာ်ဆှးန့ၣ် ကဲထီၣ်ဝဲဒၣ် တၢ်စံးထီၣ်ပတြၢၤ, တၢ်လၤတၢ်ကပီၤ လၢဟံၣ်ဖိဃီဖိဒူၣ်ဖိထၢဖိလၢအတူၢ်လိာ်တၢ်သ့ၣ်တဖၣ်အဂီၢ်. တနံၤအံၤ ကစၢ်ယွၤအကလုၢ်ကထါ လၢပကလဲၤခီဖျိတၢ်လၢ 2026 လၢအလီၣ်ဖျါထီၣ်လၢပဝဲတဂၤဘၣ်တဂၤလၢပသးပူၤ, လၢပကဘၣ်မၤပှဲၤ လၢကစၢ်ယွၤအကလုၢ်ကထါလၢမ့ၢ်ဝဲဒၣ်ထံ လၢပသးပူၤအံၤ, ဒီးတၢ်လၢအလီၤပျဲၢ်လီၤဟိ တၢ်လၢအကမၤမဲာ်ဆှးပှၤသ့ၣ်တဖၣ်ဘၣ်သ့ၣ်သ့ၣ် မ့ၢ်အိၣ်ဒၣ်ကယဲၢ်န့ၣ်န့ၣ် အကတၢၢ်ကအိၣ်ဒီးတၢ်စံးထီၣ်ပတြၢၤ ဒီးတၢ်လၤတၢ်ကပီၤ, ဒီးကစၢ်ယွၤကတဲာ်ကတီၤဃာ်တၢ်အဂ့ၤကတၢၢ်ဂ့ၤန့ၢ်ဒံး တၢ်လၢပတဆိကမိၣ်သ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ် တနံၤအံၤ တၢ်လၢပကလဲၤခီဖျိဝဲဒၣ် လၢ 2026 လၢမ့ၢ်ဝဲ chapter အသီတဘ့ၣ်အံၤ လၢပလဲၤတ့ၢ်လံ လၢအကတၢၢ်လါခီၣ်ထံး လၢအကတၢၢ်တသီအံၤအဖီခိၣ်န့ၣ်ဒီး မ့ၢ်ပဟ့ၣ်ဂံၢ်ဟ့ၣ်ဘါလိာ်သကိးပသးလီၤ. လၢပကလဲၤတၢ်အဂီၢ်ဒ်န့ၣ်န့ၣ် ပကလဲၤတၢ်လၢတၢ်နာ် လၢပတၢ်လဲၤကျဲသ့ၣ်တဖၣ်အံၤအဖီခိၣ်ဒၣ်လဲာ်န့ၣ်န့ၣ် ပမ့ၢ်တသ့ၣ်ညါကျဲဘၣ်ဆၣ်သနာ်က့န့ၣ် ပှၤလၢအသ့ၣ်ညါကျဲလၢမ့ၢ်ကစၢ်ယ့ၣ်ၡူးခရံာ် ပကဟ့ၣ်အီၤ ပကပျဲအီၤ လၢကလဲၤ ဒီးလၢပတၢ်လဲၤ ပမ့ၢ်တသ့ၣ်ညါဘၣ်ဆၣ်သနာ်က့န့ၣ်န့ၣ် ပကလဲၤတၢ်လၢကစၢ်ယွၤအကလုၢ်အဖီခိၣ် ဒီးလၢပတၢ်လဲၤတဘျီတဘျီ ပခီၣ်လီၤပတီၢ်မ့ၢ်သ့ဒၣ်ကယဲၢ် လၢပတၢ်အိၣ်မူအတၢ်လီၤပတီၢ်ပူၤဒၣ်လဲာ်န့ၣ် ပကတီၤလီၤဒၣ်လၢကစၢ်ယွၤလီၤ. ပမ့ၢ်လီၤတီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပကတီၤလီၤလၢကစၢ်ယွၤအဂီၤထံးမဲာ်ညါ ဒီးအကတၢၢ်န့ၣ်န့ၣ် ကစၢ်ယွၤအတၢ်ကတဲာ်ကတီၤန့ၣ်န့ၣ် ဂ့ၤန့ၢ်ဒံး တၢ်လၢ ပတဆိကမိၣ်သ့ၣ်တဖၣ်, တၢ်လၢပဆိကမိၣ်သ့ၣ်တဖၣ် အလီၢ်အိၣ်လၢပကဘၣ်မၤပှဲၤ ဒ်ပျဲၢ်ဘီၣ်သ့ၣ်တဖၣ်မၤပှဲၤဝဲဒၣ် ထံ လၢမ့ၢ်ကစၢ်ယွၤအကလုၢ်ကထါအသိးန့ၣ်လီၤ. မ့ၢ်ဝဲဒၣ် ပတၢ်ဟ့ၣ်ခီဟ့ၣ်နီၤလၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. စံးဘျုးဘၣ်ပပုၢ်သရၣ်လၢဟ့ၣ်ခီဟ့ၣ်နီၤပသကိးပှၤလၢကစၢ်အကလုၢ်ကထါအဃိန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးလီၤ. စံးဘျုးဘၣ်သူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး လၢတၢ်သးဝံၣ် တၢ်စံးထီၣ်ပတြၢၤကစၢ်ယွၤ ဒီးတၢ်သးဝံၣ်အဃိန့ၣ်လီၤ. ခဲအံၤပကလဲၤလၢတၢ်ထုကဖၣ်အဆၢကတီၢ်လီၤ. မုၢ်တဂီၤအံၤ ပပုၢ်ဒ့မုၣ် သရၣ်မုၣ်ဖီကဘိ ကဆှၢပှၤလၢတၢ်ထုကဖၣ်လီၤ. ဒီးတနံၤညါအံၤ လီၤဆီဒၣ်တၢ်ပကသ့ၣ်နီၣ်ဘၣ်စ့ၢ်ကီး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခုသ့ၣ်တဖၣ် လၢတနံၤညါအံၤအပူၤလီၤ. ပသ့ၣ်ညါ ပအိၣ်ဒီးပဒီပုၢ်ဝဲၢ်တနီၤ လၢတနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ကအိၣ်အါမး ဘၣ်ဆၣ်သနာ်က့ဒီး ဖဲပသ့ၣ်ညါတနီၤဒီး ပအဲၣ်ဒိးပာ်ဖျါထီၣ်မံၤစ့ၢ်ကီးန့ၣ်လီၤ. တနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်ဘီၡံ ဒီးခံဂၤတဂၤန့ၣ် မ့ၢ်ဝဲဒၣ်ပဝဲၢ်မုၣ်မါစံး, မါလ့လ့လးမါစံး, ဒီးသၢဂၤတဂၤန့ၣ် မ့ၢ်ဝဲဒၣ်ပဝဲၢ်မုၣ်မါခုၣ်ဂ့ၤ, မါခုၣ်ဂ့ၤလၢအဝဲဒၣ်မ့ၢ်ပှၤတဂၤလၢကတဲာ်ကတီၤတၢ်အီၣ်တၢ်အီလၢလူၢ်သီဖီဒ့, ပသ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ်, ဒီးလွံၢ်ဂၤတဂၤမ့ၢ်ဝဲဒၣ် ပဝဲၢ်မုၣ်နီၢ်စ့နံၣ်ထူ, အဝဲဒၣ်မ့ၢ်ဝဲဒၣ် ညါသရၣ်မုၣ်လုၢ်ဒံဖီအဖိမုၣ် အိၣ်လၢကီၢ်အမဲရကၤ, တနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ 42 ဝီတဝီ, ဒီးယဲၢ်ဂၤတဂၤန့ၣ် မ့ၢ်ဝဲဒၣ်ပတံၤသကိး ပသူငယ်ချင်း လၢအမ့ၢ်ဝဲဒၣ်သရၣ်စၢ်လီၤလး, အဝဲဒၣ်အိၣ်လၢကီၢ်တဝဲၢ်, အိၣ်ဒီးမါသးဘိ ဒီးဟံၣ်ဖိဃီဖိ သ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်, ဒီးပှၤလၢချုးန့ၢ်နံၣ်အိၣ်ဖျဲၣ်အဂုၤအဂၤသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်, ပသ့ၣ်နီၣ်ဘါထုကဖၣ်စ့ၢ်ကီး, ဒီးတနံၤညါအံၤ လၢဂီၤ 8 နၣ်ရံၣ် ပအိၣ်စ့ၢ်ကီးဒီး ပဖုသးရဲၣ်ဘီပၢ် လၢအမ့ၢ်ဝဲဒၣ်ဖုမီလ့ၤ, မ့ၢ်ဝဲဒၣ် ပတၢ်အိၣ်ဖှိၣ်သးပှၢ် လၢကစၢ်ကိးက့ၤအီၤ 8 နၣ်ရံၣ်န့ၣ် ကအိၣ်ဒီးတၢ်တချုးလၢပလဲၤပာ်လီၤဒ်ဒဲးဟီၣ်ခိၣ်ဒီးတၢ်ဘူၣ်သကိးဘါသကိးယွၤ လၢသရိာ်အံၤပူၤလီၤ. မ့ၢ်ဝံၤမးဒီး လဲၤဒီးပာ်လီၤဒဲးဟီၣ်ခိၣ်ဆူတံၤသကိးဟီၣ်ခိၣ် န့ၣ်လီၤ. ဒီးပကွဲမုာ်ဘၣ်စ့ၢ်ကီး ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢပဟဲဒီးဘူၣ်သကိးဘါသကိးတၢ်လၢဃီနၣ်ရံၣ်တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ဒီးလၢတၢ်ပာ်လီၤဒဲဟီၣ်ခိၣ်မ့ၢ်ဝံၤဒီး ပသရၣ်ဒိၣ်, တံၢ်သး, ဒီးတံၤသကိးသ့ၣ်တဖၣ် အဝဲသ့ၣ်ကလဲၤဆူဖးအါ ဒ်တၢ်သးခုကစီၣ်တၢ်လဲၤတၢ်က့ၤ တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်ဝဲအသိးန့ၣ်ဒီး သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးဟါခီ ပိာ်မုၣ်ကရၢတၢ်ဘူၣ်တၢ်ဘါမ့ၢ်ဂ့ၤ, ဒီးပိာ်မုၣ်ကရၢဝံၤဒီး မိၢ်ပိာ်မုၣ်ကရၢ ဒီပုၢ်ဝဲၢ်ပိာ်မုၣ်ကရၢသ့ၣ်တဖၣ် ဘၣ်လဲၤတီခိၣ်ရိၣ်မဲလၢ တၢ်ဟံၣ်တၢ်ဘါလၢပဖုသးရဲၣ်ဘီပၢ် 5 နၣ်ရံၣ်အကတီၢ်အဃိဒီး ဒိးအးလီၤဆိလၢကစၢ်အစုပူၤ ဒ်သိးဒီးတၢ်ခဲလၢာ်ကလဲၤအသးလၢအဂ့ၤအဝါအဂီၢ်, ဒီးတနွံညါအံၤ အစီၤတၢ် မ့ၢ်ဝဲဒၣ်ဝဲၤကျိၤ လၢသးစၢ်တၢ်မၤဂီၢ်မုၢ်နံၤ ပအိၣ်ဒီးပဝဲၢ်မုၣ်သရၣ်မုၣ်ဆၢန့ၣ်ဂ့ၤ, လၢဝဲၤကျိၤ အဆှၢလီၤန့ၢ်ပှၤ သရၣ်မုၣ်ဟဲတုၤဂ့ၤဂ့ၤဘၣ်ဘၣ်လံ. အဃိဒီးတနွံညါအံၤ မုၢ်နံၤလီၤဆီလၢမ့ၢ်ဝဲကျိၤသးစၢ်မုၢ်နံၤ တၢ်ရဲၣ်တၢ်ကျဲၤတၢ်ခဲလၢာ်ကစ့ၢ်ကလဲၤအသးလၢအဂ့ၤအဝါအဂီၢ် လိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီးတၢ်ဂ့ၢ်ဂုၤအဂၤသ့ၣ်တဖၣ် ပသရၣ်မုၣ်လၢကဘါထုကဖၣ်သ့ၣ်ညါလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိဒီးအခဲအံၤန့ၣ် ပကရူၢ်သကိး မီထိၣ်လၢမ့ၢ်ဝဲဒၣ်ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢဝံၤဒီး ပပုၢ်ဒ့မုၣ်သရၣ်မုၣ် ဝဲဒၣ်ကဆှၢပှၤလၢတၢ်ထုကဖၣ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပကစၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မး, နအဲၣ်ပှၤ, နဆိၣ်ဂ့ၤပှၤ, နဟ့ၣ်ပှၤပမုၢ်နံၤမုၢ်သီ, နဟ့ၣ်ပှၤတၢ်ခွဲးတၢ်ယာ်, နဟ့ၣ်ပှၤတၢ်မူအသါ, လၢပကအိၣ်မူပကလဲၤခီဖျိဘၣ်ဒံးတၢ် အသီတနံၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒီတနၤညါအတၢ်မံလီၤ. နပိာ်မံပှၤ ဒီးဒ်န့ၣ်အသိးပချုးန့ၢ်ဘၣ်ဒ်နမုၢ်နံၤတနံၤညါအံၤ, ဒ်န့ၣ်အသိးလီၤ. တချုးလၢမုၢ်တနံၤညါအံၤအတၢ်အိၣ်မူ အတၢ်လဲၤခီဖျိ ပအိၣ်မူလဲၤခီဖျိဒံးဘၣ်အီၤဒီး, လၢဂီၤအဆိကတၢၢ် ပဟဲဒီးပာ်ဖှိၣ်ထီၣ်ပသးဆူနတၢ်လုၢ်လံၢ်စီဆှံအပူၤ, ပနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီ, ပနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤနၤသ့ၣ်တဖၣ် မ့ၢ်တၢ်လၢမံသူၣ်မုာ်သးပှၤဒိၣ်မးစ့ၢ်ကီးန့ၣ်လီၤ. အဃိသတးဒီးကစၢ်သးဘိယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ် လၢနမၤဘၣ်ပှၤလၢတၢ်ဂ့ၤအါမံၤ, ပဝဲလၢအမ့ၢ် နဖိမုၣ်ဖိခွါသ့ၣ်တဖၣ်တဘျီတခီၣ်ဒၣ်လဲာ် ပအိၣ်မူမၤကမၣ်ဘၣ်နၤခီဖျိလၢ ပကအုကစွါလၢတၢ်အိၣ်သးအါမံၤအဃိန့ၣ်လီၤ. အဃိဒီးပၢ်ယွၤဧၢ, ဝံသးစူၤလီၤပျၢ်ဘၣ်ဒံးပတၢ်ဂံၢ်စၢ်သ့ၣ်တဖၣ်အံၤ, ဒီးဒ်န့ၣ်အသိး ပကမ့ၢ်ပှၤသ့ၣ်တဖၣ် လၢသ့ဂံၢ်ထီၣ်နဘျုးနဖှိၣ်လၢအဘၣ်ပှၤ မ့ၢ်ဂ့ၤဒ်လဲၣ်, နကလုၢ်ကထါတၢ်မ့ၢ်တၢ်တီကတိၤတၢ်ဒီးပှၤလီၤ. နဘျုးနဖှိၣ်အသီသီသ့ၣ်တဖၣ်အိၣ်ကတဲာ်ကတီၤသးလၢပှၤကိးဒ်နီၢ်ဂၤဒဲးအဂီၢ်အဃိသတးဒီး, မ်ပကမ့ၢ်ပှၤသ့ၣ်တဖၣ် လၢအိၣ်မူထံၣ်နတၢ်ဆိၣ်ဂ့ၤ ဒီးလီၣ်ဖျါထီၣ်ဘၣ်နလၤကပီၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ကစၢ်ယွၤဧၢ, ပစံးဘျုးနၤ, ဒီးဒ်န့ၣ်အသိးပစံးဘျုးနၤဝံၤ ဒီးပသးဃ့သကွံာ်ကညးစ့ၢ်ကီးတၢ်လၢနၤလီၤ. တၢ်ဆိကတၢၢ်ဒ်ဒီး ဒ်ပမ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ်အသိး, ပအိၣ်ဒီးပတၢ်ဂံၢ်စၢ်ဘါစၢ်သ့ၣ်တဖၣ်အါမး, လၢပမၤကမၣ်ဘၣ်နၤမ့ၢ်ဂ့ၤ, ပမၤကမၣ်ဘၣ်ပှၤလၢပခိၣ်ပဃၢၤသ့ၣ်တဖၣ်မ့ၢ်ဂ့ၤ, လၢမဲာ်ချံအတၢ်ထံၣ်, ပသးအတၢ်ဆိကမိၣ်, ပထးခိၣ်အတၢ်စံးကတိၤ, ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, ဝံသးစူၤပျၢ်ဒံးအီၤပှၤ, ဒီးဒိကနၣ်ဘၣ်ဒံးပတၢ်ဃ့, ဒ်နဒိကနၣ်တ့ၢ်လံပှၤအသိးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပဆၢဂ့ၤထုကဖၣ်ဘၣ်စ့ၢ်ကီးဒံး ပဝဲၢ်သရၣ်ကျိာ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. အဝဲနီၢ်ကစၢ်ဒၣ်ဝဲမုၢ်ဂီၤဒီးကတီၢ်နၣ်ရံၣ်ခဲအံၤ, လၢတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, နကတိၤတၢ်ဒီးပှၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒုဒီး, မ့ၢ်ဝဲဒၣ်တၢ်လၢအဘၣ်ခ့ဘၣ်ခါဒီး ပတၢ်အိၣ်မူလၢပကအိၣ်မူပကလဲၤခီဖျိတၢ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီးကစၢ်သးဘိယွၤဧၢ, လၢပတၢ်လဲၤအပူၤ, မ်ပသုတမ့ၢ်ပှၤသ့ၣ်တဖၣ်လၢလဲၤဒၣ်တၢ်လၢပဂံၢ်ပဘါတဂ့ၤ, မ့မ့ၢ်တခီပကမ့ၢ်ပှၤသ့ၣ်တဖၣ်လၢအးလီၤသးလၢယွၤအစုပူၤ, မျးကယၤပှဲၤပှဲၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပဝဲၢ်သရၣ်ကျိာ်နီၢ်ကစၢ်ဒၣ်ဝဲန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ပသ့ၣ်ညါလၢအိၣ်ဒံးဒၣ်လၢတၢ်ဖံးလိမၤဒိးအဆၢကတီၢ်ဒံးအဃိသတးဒီး လံာ်လဲၢ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးတၢ်လၢကဘၣ်မၤဝဲဒၣ်ဒုဒီးကအိၣ်အါမးလီၤ. အဃိသတးဒီးဆိၣ်ဂ့ၤဘၣ်အီၤန့ၣ်တက့ၢ်. ပှၤလၢကဘၣ်ဆၢထၢၣ်သဃဲၤဃုာ်ဒီးအီၤမ့ၢ်ပဝဲၢ်မုၢ်သရၣ်မုၣ်ဆွ့ၣ်သ့လီၤ. ပစံးဘျုးကစၢ်ယွၤဒိၣ်မးလၢပဝဲၢ်မုၢ်သရၣ်မုၣ်နီၢ်ကစၢ်ဒၣ်ဝဲ, ပထံၣ်ဘၣ်အီၤအိၣ်ဆူၣ်အိၣ်ချ့ပှဲၤပှဲၤဘါအဃိဒီးတၢ်ဘျုးလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်သရၣ်မုၣ်ခံဂၤ, နအဲၣ်အီၤ နဆိၣ်ဂ့ၤအီၤ, နဟ့ၣ်န့ၢ်သါစ့ၢ်ကီးဖိမုၣ်ဖိခွါခံဂၤ လၢအဝဲသ့ၣ်တဖၣ်အတၢ်အိၣ်မူပူၤစ့ၢ်ကီးန့ၣ်လီၤ. ဖိခွါဒိၣ်လၢတၢ်မၤလိအပူၤ, ဖိမုၣ်ဆံးဒုဒီးလၢမိၢ်စုဒုးပၢ်စုတီၤဒံးလီၤ. ဖိဒံဖိသၣ် မ့ၢ်ဖိဒံဖိသၣ်ဒံးလီၤ. ကအိၣ်ဆူၣ်အိၣ်ချ့ပှဲၤပှဲၤဘါအဂီၢ်စ့ၢ်ကီး ပလူၤကစၢ်တၢ်မၤစၢၤလီၤ. သသီဖိဒုဒီးခဲအံၤပသ့ၣ်ညါ အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်, ပၢ်ယွၤကမၤဘျါဘၣ်ဒံးအီၤကသ့န့ၣ်မၤစၢၤဘၣ်န့ၣ်တက့ၢ်. ပစံးဘျုးဒံးကစၢ်ယွၤခီဖျိလၢပသရၣ်ကျိာ်အနီၢ်ကစၢ်ဒၣ်ဝဲ, ဖဲလၢပူၤကွံာ်အိၣ်လၢစုအတၢ်ဘၣ်ဒိဘၣ်ထံး, သနာ်က့ဒီးကစၢ်ယွၤဆိၣ်ဂ့ၤအီၤတနံၤညါအံၤ, ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီကဲအဃိသတးဒီး, ပစံးဘျုးက့ၤကစၢ်ယွၤ ဒီးပစံးဘျုးက့ၤပသရၣ်ဒိၣ်မးစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ, ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လၢမၤသကိးတၢ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်လၢပလီၢ်ဆ့ၣ်နီၤန့ၣ်တက့ၢ်. မ့ၢ်သးစၢ်တၢ်အိၣ်ဖှိၣ်သရၣ်ဒီးဒ်န့ၣ်အသိး, အဝဲနီၢ်ကစၢ်ဒၣ်ဝဲဒ်တီခိၣ်ရိၣ်မဲလၢသူၣ်စၢ်သးဘီၣ်သ့ၣ်တဖၣ်အဂီၢ်အသိး ကဘၣ်အိၣ်ဒီးတၢ်ထံၣ်တၢ်ကွၢ်စိအသီသ့ၣ်တဖၣ်အါမး, အဃိပလိၣ်ဘၣ်လၢကစၢ်သးဘိယွၤကဆိၣ်ဂ့ၤဘၣ်အီၤ, ကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢခီဖျိသးလၢကစၢ်သးဘိယွၤအအိၣ်န့ၣ်တက့ၢ်. ဒီးဒ်န့ၣ်အသိးတနံၤညါအံၤပအိၣ်စ့ၢ်ကီးဒီး ပပုၢ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ပသရၣ်မုၣ်လၢကွၢ်ထွဲန့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပပုၢ်လၢဒ့န့ၢ်ပှၤတၢ်သ့ၣ်တဖၣ်မ့ၢ်ဂ့ၤစ့ၢ်ကီးန့ၣ်လီၤ. ဆိၣ်ဂ့ၤပသရၣ်မုၣ်လၢကွၢ်ထွဲန့ၢ်ပှၤစဲးဖီကဟၣ်, ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ကစၢ်သးဘိယွၤဧၢ, တနံၤဘၣ်တနံၤ လၢတၢ်ကွၢ်ထွဲစဲးဖီကဟၣ်အပူၤ လၢတၢ်ဖံးတၢ်မၤအပူၤဒီးကလီၤဘှံးလီၤတီၤလီၤ. ဝံသးစူၤဆိၣ်ဂ့ၤဘၣ်အီၤ ဟ့ၣ်ဘၣ်ဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးပပုၢ်လၢဒိးန့ၢ်ပှၤတၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, ပပုၢ်လၢဒ့န့ၢ်ပှၤတၢ်သ့ၣ်တဖၣ်မ့ၢ်ဂ့ၤ, မ့ၢ်ဒၣ်ပှၤမၤလိတၢ်ဖိလီၤ. အဃိသတးဒီးကစၢ်သးဘိယွၤ အဝဲသ့ၣ်တဖၣ်ဒ်ဒီးဒ်တၢ်လၢ်အိၣ်ဒီးအီၤအသိး, လုၢ်ထီၣ်တ့ၢ်လံအသးအဃိသတးဒီးကစၢ်သးဘိယွၤခါဆူညါ, နကဆိၣ်ဂ့ၤအီၤ, နကဒိးသူလီၤဘၣ်ဒံးအသးလၢနတၢ်သးခုကစီၣ်တၢ်ဖံးတၢ်မၤ ဒ်အလီၢ်အိၣ်အသိးကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ဒီးပှၤလၢအချုးန့ၢ်နံၣ်သးခုသ့ၣ်တဖၣ်န့ၣ်လီၤ. လၢအကျါမုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပသ့ၣ်ညါပှၤလၢအချုးန့ၢ်နံၣ်သးခုအါမးအကျါ, လၢတဂီၤဒီးကတီၢ်နၣ်ရံၣ်ခဲအံၤ ပှၤလၢအချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤအတၢ်သးခုမ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်ဘီၡ့စ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤဘၣ်အီၤန့ၣ်တက့ၢ်. ပကွၢ်ကဒါက့ၤ ပဝဲၢ်မုၣ်သရၣ်မုၣ်ဘီၡ့နီၢ်ကစၢ်ဒၣ်ဝဲဒၣ်ဒီး လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ကစၢ်ယွၤသူတ့ၢ်လံအီၤလီၤလိၢ်လီၤလး လၢတၢ်ဘၣ်ထွဲဒီးဖိဆံးသ့ၣ်တဖၣ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤဒၣ်လဲာ်အိၣ်လၢတၢ်ဖံးတၢ်မၤအပူၤ, လၢတၢ်သိၣ်လိနဲၣ်ယုၤဝဲဒၣ်ဖိဒံဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤကအိၣ်ဒီးအီၤကျဲၤတၢ်ဒီးအီၤန့ၣ်တက့ၢ်. ဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢခါဆူညါအတၢ်ဖံးတၢ်မၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ပသရၣ်မုၣ်နီၢ်ကစၢ်ဒၣ်ဝဲပသ့ၣ်ညါ ခဲအံၤ အဝဲဘၣ်ကွၢ်ဆၢၣ်မဲာ်ဒီးစုတခီအတၢ်မၤတံာ်တာ်လၢစုဆါဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤကမၤဘျါဘၣ်ဒံးအီၤန့ၣ်တက့ၢ်. နီၢ်ခိတၢ်ဂံၢ်စၢ်ဘါစၢ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်ဒၣ်ကယၢၢ်, ပၢ်သးဘိယွၤကမၤဟါမၢ်နံၤကယၢၢ်ကသ့စ့ၢ်ကီး, ပလိၣ်ဘၣ်ကစၢ်သးဘိယွၤတၢ်မၤစၢၤန့ၣ်လီၤ. အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိပှၤလၢအဘၣ်ထွဲဒီးအဒိၣ်ကတၢၢ်, ပဖံဟူဖံမိၢ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. အဖံနီၢ်ကစၢ်ဒၣ်ဝဲဒၣ်ဒီး မ့မ့ၢ်မိၢ်တဂၤ လၢအိၣ်လၢမုၢ်တူၢ်ပှၢ်တီၤဘၣ်ဆၣ်သနာ်က့ မ့ၢ်မိၢ်တဂၤလၢထီဘိဘိၣ်ဘံဘှဲဖိလံၤသ့ၣ်တဖၣ် လၢတၢ်ထုကဖၣ်စ့ၢ်ကီးန့ၣ်လီၤ. အဃိဒီးပၢ်ယွၤဆိၣ်ဂ့ၤဘၣ်စ့ၢ်ကီးဒဲးအဖံ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဃိဒီးဖိမုၣ်ဖိခွါကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါအဂီၢ်စ့ၢ်ကီး, ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ. ပအိၣ်စ့ၢ်ကီးဒံးဒီးမၤခုၣ်ဂ့ၤနီၢ်ကစၢ်ဒၣ်ဝဲ, လၢတနံၤညါအံၤ ချုးန့ၢ်နံၤအိၣ်ဖျဲၣ်ဆၢက့ၤန့ၢ်သးခုစ့ၢ်ကီးန့ၣ်လီၤ. မၤခုၣ်ဂ့ၤနီၢ်ကစၢ်ဒၣ်ဝဲဒုဒီးပၢ်ယွၤဧၢ, လၢတၢ်မဲာ်ညါဒ်အံၤ ပတထံၣ်ဘူးအီၤအါလၢ်ကဲၣ်ဆိးဘၣ်သနာ်က့, လၢတၢ်ဖီအီၣ်တ့ၢ်အီၣ်တကပၤ အဝဲမ့ၢ်ပှၤတဂၤလၢဟ့ၣ်လီၤသးလၢာ်လၢာ်ဆ့ဆ့လီၤ. အဃိသတးဒီးဆိၣ်ဂ့ၤဘၣ်မၤခုၣ်ဂ့ၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲအနီၢ်ကစၢ်ဒၣ်ဝဲစ့ၢ်ကီး, မၤတ့ၢ်လံဝဲအဂ့ၤကတၢၢ် လၢတၢ်သးခုကစီၣ်တၢ်ဖံးတၢ်မၤခီဖျိလၢတၢ်ဖီအီၣ်တ့ၢ်အီၣ်တကပၤအသိး, ဆိၣ်ဂ့ၤဘၣ်ဒံးအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သမူတၢ်လဲၤခါဆူညါဒ်နဆှၢတ့ၢ်လံအီၤအသိး, မုၢ်နံၤမုၢ်သီလၢကဘၣ်လဲၤဒံးစ့ၢ်ကီးဆှၢဒံးအီၤ, ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါဒံးဝဲဒၣ်အဂီၢ်, ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ. မၤခုၣ်ဂ့ၤနီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးဟံၣ်ဖိဃီဖိ, ဒူၣ်ဖိထၢဖိလၢအကျါပသ့ၣ်ညါလၢပုၢ်တဂၤစ့ၢ်ကီး, ဖဲလၢအပူၤကွံာ်ဘၣ်အိၣ်လၢတၢ်ဘၣ်ဒိဘၣ်ထံးအဆၢကတီၢ်, ကစၢ်သးဘိယွၤဆိၣ်ဂ့ၤတ့ၢ်လံအီၤ, ဒီးဒ်န့ၣ်အသိးကူစါယါဘျါဘၣ်လံအသးအဃိသတးဒီး, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးအီၤ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါကသးခုဘၣ်ဒံးဝဲကသ့န့ၣ်, ဝံသးစူၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး မၤစံအနီၢ်ကစၢ်ဒၣ်ဝဲန့ၣ်တက့ၢ်. တနံၤညါအံၤ ပသ့ၣ်ညါလၢအဝဲနီၢ်ကစၢ်ဒၣ်ဝဲ ချုးန့ၢ်နံၤအိၣ်ဖျဲၣ်ဆၢက့ၤန့ၢ်သးခု, ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ လၢတၢ်ဖံးတၢ်မၤအပူၤ, အဝဲနီၢ်ကစၢ်ဒၣ်ဝဲကမၤဘၣ်တၢ်ဂ့ၤဂ့ၤဘၣ်ဘၣ်တကးဒံးဘၣ်, ပမ့ၢ်ဘၣ်ကွၢ်ကဒါက့ၤ ဟံၣ်ခိၣ်ဃီခိၣ်လၢမ့ၢ်ဝါစ့ၢ်ကီး လၢပှၤထံပှၤကီၢ်လၢတၢ်ဖံးတၢ်မၤအပူၤ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ဖိခွါစ့ၢ်ကီးလၢပှၤထံပှၤကီၢ်လၢတၢ်ဖံးလိမၤဒိးအပူၤ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါထီဘိ, ကနၢ်ဟူလီၤဘၣ်ကစီၣ်လၢမုၢ်မဆါခွဲးကသ့န့ၣ်မၤစၢၤဘၣ်န့ၣ်တက့ၢ်. ဖိမုၣ်ဖိလၢတၢ်ဖံးလိမၤဒိးအပူၤစ့ၢ်ကီး ပၢ်ယွၤကအိၣ်ဒီးအီၤလဲၤတၢ်ဒီးအီၤန့ၣ်တက့ၢ်. ဒ်န့ၣ်အသိးလီၤ. တနံၤညါအံၤပအိၣ်စ့ၢ်ကီးဒံးဒီး ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤန့ၢ်သးခု, ဒ်န့ၣ်အသိးပှၤလၢ ပသ့ၣ်ညါအီၤအိၣ် ဒီးပှၤလၢပတသ့ၣ်ညါအီၤအိၣ် သနာ်က့လၢတၢ်သးတဖျၢၣ်ဃီပၢ်ယွၤဧၢ, ပဆှၢထီၣ်သကိးအကစီၣ်ဆူနအိၣ်န့ၣ်လီၤ. လီၤလီၤဆီဆီပဆၢဂ့ၤဘၣ်စ့ၢ်ကီးဒံး ပနီၢ်စ့န့ၣ်ထူနီၢ်ကစၢ်ဒၣ်ဝဲ, တနံၤညါအံၤ ချုးန့ၢ်နံၤအိၣ်ဖျဲၣ်ဆၢက့ၤန့ၢ်သးခုစ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်အီၤ လၢတၢ်ချုးန့ၢ်နံၤအိၣ်ဖျဲၣ်ဆၢက့ၤအနံၣ်သးခုအဝဲအံၤ ကသးခုဘၣ်ဒံးဝဲဒီး ခီဖျိလၢကစၢ်ယွၤဟ့ၣ်အီၤမုၢ်နံၤမုၢ်သီအဝဲအံၤ ခါဆူညါလၢကဘၣ်အိၣ်မူလဲၤခီဖျိဒံးစ့ၢ်ကီး ပၢ်ယွၤကဆှၢဘၣ်ဒံးအီၤ, ဒီးကသးခုသးမုာ်ဘၣ်ဒံးဝဲ လၢအတၢ်အိၣ်မူအတၢ်လဲၤခီဖျိအပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤအီၤ စုထံၣ်န့ၢ်တၢ်ဖံးတၢ်မၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဘၣ်လၢနၤကသ့မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပသရၣ်စၢ်လီၤလးအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤဘၣ်ဒံးအီၤန့ၣ်တက့ၢ်. ကစၢ်ကဆိၣ်ဂ့ၤဘၣ်စ့ၢ်ကီးဒံးပသရၣ်နီၢ်ကစၢ်ဒၣ်ဝဲ, ဃုာ်ဒီးဟံၣ်ဖိဃီဖိဒိၣ်ကတၢၢ်ပသရၣ် လၢတၢ်ချုးန့ၢ်နံၤအိၣ်ဖျဲၣ်ဆၢက့ၤတဘျီညါအံၤ ကသးခုသးမုာ်ဘၣ်ဒံးဝဲ, ဒီးဒ်န့ၣ်အသိး ခါဆူညါ မုၢ်နံၤမုၢ်သီသးသမူလၢကဘၣ်လဲၤဒံးဝဲစ့ၢ်ကီး ပဃ့လၢပၢ်ယွၤကစိာ်ဆှၢဘၣ်ဒံးအီၤ ကသ့အဂီၢ်စ့ၢ်ကီး ပၢ်ယွၤဧၢ, ဝံသးစူၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တနံၤညါအံၤ ပဃ့သကွံာ်ကညးတၢ်လၢပဒီပုၢ်ဒီဝဲၢ်မိၢ်ပၢ်ခိၣ်နၢ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤအဂီၢ်သ့ၣ်တဖၣ်ဒုဒီးတမ့ၢ်တၢ်လၢတၢ်ပှဲၤဘၣ်. ပၢ်ယွၤဧၢ, အဝဲသ့ၣ်တဖၣ်ကအိၣ်ဒီးအတၢ်မုၢ်လၢ်အတၢ်တိာ်ပာ် ပတထံၣ်ပတသ့ၣ်ညါဘၣ်. ဝံသးစူၤမၤလၢမၤပှဲၤန့ၢ်ဘၣ်အီၤဒ်တၢ်ဘၣ်နသးစ့ၢ်ကီးန့ၣ်တက့ၢ်. ပကွၢ်ကဒါက့ၤလီၤ. ဟံၣ်ဖိဃီဖိ ဒူၣ်ဖိထၢဖိ အိၣ်ဝဲဒၣ်အါမးအကျါ ပအိၣ်စ့ၢ်ကီးဒီးပဖုသးရဲၣ်ဘီပၢ် အဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် လၢဆၢကတီၢ်ခဲအံၤ အဝဲသ့ၣ်ဘၣ်လဲၤခီဖျိကွၢ်ဆၢၣ်မဲာ် ဒီးတၢ်ဘၣ်မိၢ်ဘၣ်မးစ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ လၢပဖုအဂီၢ်ဒုဒီး ပဃ့တၢ်လီၤလီၤဆီဆီဒုတအိၣ်ဘၣ်. သနာ်က့ ပသကွံာ်ကညးထီၣ်တၢ် လၢဟံၣ်ဖိဃီဖိ ဒူၣ်ဖိထၢဖိလၢအိၣ်လီၤတဲာ်တ့ၢ်သ့ၣ်တဖၣ် ပၢ်ယွၤကဆိၣ်ဂ့ၤဘၣ်အီၤ, ပၢ်ယွၤကမၤမံမၤမုာ်ဘၣ်ဒံးအီၤန့ၣ်တက့ၢ်. တဂီၤညါအံၤ 8 နၣ်ရံၣ် လၢတၢ်လဲၤပာ်လီၤက့ၤဖုအဒဲဟီၣ်ခိၣ်တၢ်ရဲၣ်တၢ်ကျဲၤ, ဒီးတချုးလၢတၢ်လဲၤပာ်လီၤဒံးဒဲဟီၣ်ခိၣ်တၢ်ရဲၣ်တၢ်ကျဲၤဒံးဘၣ်ဒီး ပအိၣ်စ့ၢ်ကီးဒီးတၢ်ဘူၣ်သကိးဘါသကိးယွၤ လၢသရိာ်စိမိအပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ ပခိၣ်ပနၢ်ကိးဒ်နီၢ်ဂၤဒဲး လၢကဆှၢပှၤလၢနဂီၢ်ထံးမဲာ်ညါ ကမ့ၢ်ဒၣ်ဝဲ တၢ်လၢကတိၤဝဲခဲလၢာ် ကမ့ၢ်ဒၣ်ဝဲတၢ်ဟဲခီဖျိသးလၢနၤကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပမိၢ်ခရံာ်တၢ်အိၣ်ဖှိၣ်တဖုညါအံၤန့ၣ်တက့ၢ်. ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ နအဲၣ်နဆိၣ်ဂ့ၤ ဒီးနပာ်လီၤအီၤဒ်အမ့ၢ်နခၢၣ်စး, တကးဒံးဘၣ်အဝဲသ့ၣ်တဖၣ်စ့ၢ်ကီး မူမၤသကိးတၢ်သးခုကစီၣ်တၢ်ဖံးတၢ်မၤ တဂၤလၢလီၢ်ကျဲသနၢၣ်ဒၣ်ဝဲပထံၣ်ဘၣ်အဃိသတးဒီး မ့ၢ်တၢ်လၢအမၤမံမၤမုာ်ပသူၣ်ပသး သပှၢ်ကတၢၢ်ပနာ်လၢကမ့ၢ်တၢ်လၢအမၤမုာ်စ့ၢ်ကီးနသးန့ၣ် မ့ၢ်ပတၢ်ဃ့ဝံသးစူၤနၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပမိၢ်ခရံာ်တၢ်အိၣ်ဖှိၣ်တဖုညါအံၤန့ၣ်တက့ၢ်. စးထီၣ်လၢပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ မ့ၢ်ခိၣ်နၢ်လၢကဘၣ်တီခိၣ်ရိၣ်မဲ ဟ့ၣ်လီၤအသး လၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအသးက့ၢ်ပူၤစ့ၢ်ကီးန့ၣ်လီၤ. ပသရၣ်ဒိၣ်နီၢ်ကစၢ်ဒၣ်ဝဲဒုဒီး လၢတၢ်သးခုကစီၣ်တၢ်ဖံးတၢ်မၤ တမ့ၢ်ထဲလၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအသးက့ၢ်ပူၤဘၣ်, လၢတၢ်လီၢ်အါပူၤအါတီၤ နသူတ့ၢ်လံအီၤ ခီဖျိလၢအနီၢ်ကစၢ်ဒၣ်ဝဲ တၢ်စံၣ်တဲၤတဲလီၤနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိသတးဒီးခါဆူညါ ပၢ်ယွၤဧၢ, သူဘၣ်ဒံးအီၤ, ဒီးဟ့ၣ်ဒံးအီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢကမၤနၢၤတၢ်သးခုကစီၣ်တၢ်ဖံးတၢ်မၤ အဒိၣ်ကတၢၢ် ပျဲနသးမုာ်စီဆှံကတိၤတၢ်ဒီးအီၤ လၢတနံၤဘၣ်တနံၤအတၢ်အိၣ်မူအတၢ်လဲၤတၢ်က့ၤအတၢ်စံးကတိၤရၤလီၤအပူၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးပသရၣ်မုၣ် လၢကဘၣ်ဆၢထၢၣ်သဃဲၤဃုာ်တၢ်ဒီးအီၤ လၢကဘၣ်ဟံးထီၣ်ဖီၣ်ထီၣ်မူဒါသ့ၣ်တဖၣ်ဒုဒီးအိၣ်ဝဲဒၣ်အါမးလီၤ. ပသ့ၣ်ညါလီၤ ပသရၣ်မုၣ်နီၢ်ကစၢ်ဒၣ်ဝဲ, သနာ်က့ အဝဲနီၢ်ကစၢ်ဒၣ်ဝဲဒုဒီး တကအုကစွါ တတ့ၢ်စၢ်လီၤအဂံၢ်ဘါဘၣ်, ဒ်တၢ်လၢ်လၢအိၣ်ဒီးအီၤတၢ်သးခုကစီၣ်တၢ်ဖံးတၢ်မၤမၤဝဲ, ဒီးဒ်န့ၣ်အသိးပသ့ၣ်ညါ ပသရၣ်သရၣ်မုၣ်အိၣ်စ့ၢ်ကီးဒီးဖိမုၣ်ဖိခွါခံဂၤ လၢကစၢ်ယွၤဟ့ၣ်န့ၢ်သါအီၤစ့ၢ်ကီးန့ၣ်လီၤ. အမူဖိလီၤ. တနံၤညါအံၤ ပသ့ၣ်ညါဘၣ်လၢကဘၣ်လဲၤဘ့ၣ်လီၤက့ၤအစု လၢကၠီၣ်ပၤတံလၢပဘိၣ်ဃာ်ဝဲလီၤ. အဃိသတးဒီးပၢ်ယွၤဧၢ, နကဆိၣ်ဂ့ၤဘၣ်ဒံးအီၤ စုလၢအဂံၢ်စၢ်လၢထူၣ်ပျၢ်သ့ၣ်တဖၣ်အံၤ, ပၢ်ယွၤကမၤလိမၤဃီန့ၢ်အီၤ, ဒီးကမၤကစ့ၢ်ကီး ကလဲၤထံၣ်လိာ်ဘၣ်အသးဒီးကသံၣ်သရၣ်ဂ့ၤဂ့ၤဘၣ်ဘၣ်, တၢ်ကီတၢ်ခဲသုတအိၣ်နီတမံၤတဂ့ၤအဂီၢ်န့ၣ် ပၢ်ယွၤဧၢ, မၤစၢၤဘၣ်န့ၣ်တက့ၢ်. အထူဖိနီၢ်ကစၢ်ဒၣ်ဝဲလီၤ. တဘျီလၢ်လၢ်ဘၣ်တၢ်ပထုကဖၣ်ဃ့သကွံာ်ကညးတ့ၢ်တၢ်လၢအဂီၢ်လၢနီၢ်ခိတၢ်ဂံၢ်စၢ်ဘါစၢ်လီၤ. သနာ်က့ဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤန့ၣ် တလီၤစှၤလၢအဂီၢ်ဘၣ်. အဝဲမ့ၢ်လဲၤခီဖျိကွၢ်ဆၢၣ်မဲာ်တၢ်ဂံၢ်စၢ်ဘါစၢ်သနာ်က့ဒီး ခဲအံၤပသ့ၣ်ညါ လၢသးဖှံဝဲဒီးတကးဒံးဘၣ် ကွၢ်ဘၣ်လၢအက့ၢ်အဂီၤဒုဒီး ဒိၣ်ထီၣ်တစဲးအဃိသတးဒီး ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ပသရၣ်သရၣ်မုၣ်အိၣ်စ့ၢ်ကီးဒီးမိၢ်ပၢ် ဒီပုၢ်ဒီဝဲၢ်ခံခီယာ်ဘၣ်စ့ၢ်ကီးန့ၣ်လီၤ. မ့ၢ်ဒၣ်ပှၤမၤတၢ်သးခုကစီၣ်သ့ၣ်တဖၣ်လီၤ. တဂၤလၢလီၢ်ကျဲသနၢၣ်ဒၣ်ဝဲ ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ, ပအိၣ်စ့ၢ်ကီးဒီးပခိၣ်ပနၢ်ဒ်အမ့ၢ်တၢ်အိၣ်ဖှိၣ်သဲးထီသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ပှၤဟ့ၣ်ကူၣ်တၢ်မ့ၢ်ဂ့ၤ, တၢ်အိၣ်ဖှိၣ်နဲၣ်ရွဲၣ်မ့ၢ်ဂ့ၤ, တၢ်အိၣ်ဖှိၣ်ကမံးတံာ်ပှၤမၤသကိးတၢ်တဂၤလၢလီၢ်ကျဲသနၢၣ်ဒၣ်ဝဲ ကိးဒ်နီၢ်ဂၤဒဲးဆိၣ်ဂ့ၤဘၣ်အီၤန့ၣ်တက့ၢ်. ပအိၣ်စ့ၢ်ကီးဒီး ပဝဲၤကျိၤတဖၣ်လၢတၢ်သးခုကစီၣ်တၢ်ဖံးတၢ်မၤသကိးတၢ်အဂီၢ်စ့ၢ်ကီးန့ၣ်လီၤ. လီၤဆီဆီဒုဒီးပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒံး ပဝဲၤကျိၤလၢသးစၢ်တၢ်မၤအဂီၢ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပထံၣ်လၢအဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ် လၢကျဲးစၢးထဲးဂံၢ်ထဲးဘါဝဲလၢတၢ်ဘူၣ်တၢ်ဘါအဆၢကတီၢ်ဒ်န့ၣ်လီၤ. လီၤဆီဆီတနွံညါအံၤဒၣ်လဲာ် ပခွ့ရှဲၣ်ပာ်လီၤန့ၢ်ပှၤလၢအမ့ၢ်ဝဲဒၣ် ဝဲၤကျိၤလၢသးစၢ်တၢ်မၤအဂီၢ်အမုၢ်နံၤ, ပအိၣ်စ့ၢ်ကီးဒီးပသရၣ်မုၣ်ဆၢန့ၣ်ဂ့ၤ လၢဟဲဒီးအိၣ်သကိးပှၤ ပစံးဘျုးကစၢ်ယွၤလၢအဝဲနီၢ်ကစၢ်ဒၣ်ဝဲဟဲတုၤဘၣ်ဝဲဂ့ၤဂ့ၤဘၣ်ဘၣ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဒံးပသရၣ်မုၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးသူၣ်စၢ်သးဘီၣ်သ့ၣ်တဖၣ်န့ၣ်တက့ၢ်. အဝဲသ့ၣ်တဖၣ် လၢတၢ်လီၢ်အဘူးအယံၤအိၣ်ဝဲဒၣ်အါမး, ပမ့ၢ်ဘၣ်ကွၢ်က့ၤလၢဟီၣ်ခိၣ်တဘ့ၣ်ညါအံၤ အနီၣ်ဂံၢ်ဒုဒီးသူၣ်ဘီၣ်သးစၢ်သ့ၣ်တဖၣ်ဒုဒီးအိၣ်ဝဲဒၣ်အါမးလီၤ. အဃိသတးဒီးပၢ်ယွၤကဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲးန့ၣ်တက့ၢ်. လီၤလီၤဆီဆီ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအသးကံၢ်ပူၤ လၢပလီၢ်ပကဝီၤပအိၣ်စ့ၢ်ကီးဒီးသူၣ်စၢ်သးဘီၣ်သ့ၣ်တဖၣ် လၢအဝဲသ့ၣ်တဖၣ် တဘျီအခါမ့ၢ်ပှၤသ့ၣ်တဖၣ်လၢမၤသကိးတ့ၢ်တၢ်ဒီးပမိၢ်ခရံာ်တၢ်အိၣ်ဖှိၣ် သနာ်က့ဒီးခီဖျိလၢ တၢ်အိၣ်သးအါမံၤ ဒီးဒ်န့ၣ်အသိး တၢ်ကီတၢ်ခဲအါကလုာ်အဃိသတးဒီး တနီၤကဘၣ်ဟးထီၣ်ဖံးမၤတၢ် လၢပှၤထံပှၤကီၢ်, တနီၤကဘၣ်ဟးထီၣ်ဖံးလိမၤဒိးတၢ် လၢပှၤထံပှၤကီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်သူၣ်ဘီၣ်သးစၢ်သ့ၣ်တဖၣ်အံၤ ကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ်သူၣ်စၢ်သးဘီၣ် လၢအိၣ်လၢတၢ်လီၢ်ဖဲအံၤသ့ၣ်တဖၣ်လၢတၢ်ဖံးလိမၤဒိးအပူၤ ဆိၣ်ဂ့ၤဘၣ်ဒံးအီၤတနီၤလၢတၢ်ဖံးတၢ်မၤအပူၤအိၣ်စ့ၢ်ကီးဝဲဒၣ်န့ၣ်လီၤ. ပၢ်ယွၤဧၢ, တဂၤလၢအလီၢ်ကျဲသနၢၣ်ဒၣ်ဝဲ မ့မ့ၢ်ပှၤသ့ၣ်တဖၣ်လၢယံၤဒီးမိၢ်ခရံာ်တၢ်အိၣ်ဖှိၣ် ယံၤဒီးဒူသဝီ ယံၤဒီးဟံၣ်ဖိဃီဖိဘၣ်ဆၣ်သနာ်က့ဒီး ကမ့ၢ်ပှၤသ့ၣ်တဖၣ်လၢဘူၣ်ဒီးနၤကသ့အဂီၢ်မၤစၢၤဘၣ်န့ၣ်တက့ၢ်. ပသ့ၣ်ညါ ဒ်နလိၣ်ဘၣ်သူၣ်စၢ်သးဘီၣ်သ့ၣ်တဖၣ်အသိး မုၣ်ကီၤလံၢ်စ့ၢ်ကီးလိၣ်ဘၣ်အီၤ လၢကထုးလီၤကွံာ်အဝဲသ့ၣ်တဖၣ်အတၢ်အိၣ်မူစ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, မုၣ်ကီၤလံၢ်တၢ်လ့ပစီသ့ၣ်တဖၣ်အံၤဒုဒီး တဘၣ်အီၤဒုဒီး ပတဲတသ့ဘၣ်အဃိသတးဒီးကစၢ်သးဘိယွၤဧၢ, မုၣ်ကီၤလံၢ်အတၢ်လ့ပစီလၢနမ့ၢ်ထံၣ်လၢကလဲၤမၤတံာ်တာ်အဝဲသ့ၣ်တဖၣ်ဒီးဝံသးစူၤ နီၣ်ထီၣ်ဟီထီၣ်ကွံာ်န့ၢ်အီၤ သုးစၢၤစုၤန့ၢ်ဘၣ်အီၤန့ၣ်တက့ၢ်. ဒီးဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢပလီၢ်ပဒီအသး လၢတၢ်ကိးမံၤဒဲးကသ့အဂီၢ်စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သူၣ်စၢ်သးဘီၣ်တနီၤဒုဒီးခဲအံၤ ပသ့ၣ်ညါလၢကဘၣ်အိၣ်ဝဲဒၣ်လၢ တၢ်ဖံးလိမၤဒိးအဆၢကတီၢ်တကးဒံးဘၣ်လၢတၢ်သံကွၢ်စံးဆၢအကတီၢ်ဒၣ်လဲာ်လီၤ. ဆိၣ်ဂ့ၤဘၣ်အီၤ, လဲၤတၢ်ဒီးအီၤ ဒ်မၤလိတ့ၢ်တၢ်အသိး ကစံးဆၢဘၣ်တၢ်ဂ့ၤဂ့ၤဘၣ်ဘၣ်အဂီၢ်စ့ၢ်ကီး ပလိၣ်ဘၣ်နတၢ်မၤစၢၤန့ၣ်လီၤ. အဒိၣ်ကတၢၢ် သူၣ်ဘီၣ်သးစၢ်သ့ၣ်တဖၣ်အံၤ ကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤအသးလၢအမ့ၢ်ယွၤအစုတၢ်ဘၣ်တ့, ဒီးကမ့ၢ်ပှၤသ့ၣ်တဖၣ်လၢမူသကိးလၢယွၤအဂီၢ်ကသ့န့ၣ်မၤစၢၤဘၣ်န့ၣ်တက့ၢ်. ပ ပဃ့ဘါထုကဖၣ်ဒ်အံၤအဆၢကတီၢ် ပအိၣ်သ့ၣ်နီၣ်ဘၣ်ဒ်ပဒီပုၢ်ဝဲၢ်လၢဘၣ်လဲၤခီဖျိကွၢ်ဆၢၣ်မဲာ် ဒီးတၢ်စၢဃာ်လၢအမ့ၢ်ဝဲဒၣ် တၢ်အီမူၤအီဘှီးသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးတၢ်လိာ်ခိၣ်လိာ်ကွဲ တၢ်တၤကျိၣ်တၤစ့သ့ၣ်တဖၣ်မ့ၢ်ဂ့ၤန့ၣ်လီၤ. တမ့ၢ်ထဲဖိဒံဖိသၣ်ဘၣ် သူၣ်က့သးပှၢ်, တမ့ၢ်ထဲသူၣ်စၢ်သးဘီၣ်စ့ၢ်ကီးဘၣ် သူၣ်က့သးပှၢ်သ့ၣ်တဖၣ်ဒၣ်လဲာ်အိၣ်စ့ၢ်ကီးဝဲဒၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်ဒံးနဖိကိးဒံနီၢ်ဂၤဒဲး လၢနမ့ၢ်ထံၣ်အဝဲသ့ၣ်တဖၣ် မၤတၢ်တကြၢးတဘၣ်ဒီးဝံသးစူၤ ဆိၣ်ဂ့ၤ ဒီးဒ်န့ၣ်အသိး ထုးဖးကွံာ်ဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဝဲကျိၤလၢသးစၢ်တၢ်မၤဂီၢ်ဒုဒီး ပှၤလၢတီခိၣ်မဲမ့ၢ်ပဝဲသရၣ်ဟ့ၣ်သါလီၤ. ဒီးဒ်န့ၣ်အသိး ပှၤလၢကဘၣ်ဆၢထၢၣ်သဃဲၤဃုာ်တၢ်ဒီးမ့ၢ်ပသရၣ်မုၣ်မူလ့, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ပသရၣ်မုၣ်နီၢ်ကစၢ်ဒၣ်ဝဲ လၢမဲာ်ချံတၢ်ဂံၢ်စၢ် ခိၣ်ဆါတကပၤအံၤစ့ၢ်ကီး ပၢ်ယွၤကဆိၣ်ဂ့ၤဘၣ်ဒံးအီၤ, ကမၤဘျါဘၣ်ဒံးအီၤကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဖိမုၣ်ဖိခွါခံဂၤလၢနဟ့ၣ်န့ၢ်သါအီၤလီၤ. ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါစ့ၢ်ကီး ပလိၣ်ဘၣ်နတၢ်မၤစၢၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပိာ်မုၣ်ကရၢ ပမိၢ်လၢဟ့ၣ်လီၤသးဂဲၤလိာ်တ့ၢ်သ့ၣ်တဖၣ်အဂီၢ်န့ၣ်တက့ၢ်. အဝဲသ့ၣ်တဖၣ်ဒုဒီးမ့ၢ်ပှၤသ့ၣ်တဖၣ်လၢပဘၣ်ကွၢ်လိအီၤဒိၣ်မးလၢတၢ်ကိးမံၤဒဲးလီၤ. ဆိၣ်ဂ့ၤဘၣ်အီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အိၣ်ဒီးအတၢ်ကူၣ်, အိၣ်ဒီးအတၢ်တိာ်, အိၣ်ဒီးအတၢ်ကူၣ်တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်လီၤ. ဝံသးစူၤ ဆိၣ်ဂ့ၤမၤလၢမၤပှဲၤဘၣ်န့ၢ်အီၤတက့ၢ်. ဒ်န့ၣ်အသိး ပအိၣ်စ့ၢ်ကီးဒီးပၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢတၢ်မၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီး, ပၢ်ယွၤကဆိၣ်ဂ့ၤဘၣ်ဒံးအီၤတနွံဘၣ်တနွံလၢအဝဲသ့ၣ်အတၢ်လဲၤ အတၢ်က့ၤ အတၢ်ဖံးလိမၤဒိးအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ဖိသၣ်ခးတၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါ ခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး ကစၢ်သးဘိယွၤဆိၣ်ဂ့ၤဆၢခီဖျိတ့ၢ်လံ ပခးတၢ်တၢ်ရဲၣ်တၢ်ကျဲၤ တကးဒံးဘၣ် ပမ့ၢ်ဘၣ်ကွၢ်က့ၤတီၤဘျီဒီတနံၣ်ကျၢၤညါ ဒ်ကစၢ်သးဘိယွၤဆိၣ်ဂ့ၤတ့ၢ်လံအဝဲသ့ၣ်တဖၣ်အသိး အဝဲသ့ၣ်တဖၣ်မၤလိမၤဒိးဘၣ်တၢ် လဲၤခီဖျိဘၣ်ဝဲဒီတနံၣ်ကျၢၤညါ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဃိသတးဒီးတၢ်ဘျုးလီၤ. ပသ့ၣ်ညါလီၤ လါ February 2 နွံတနွံ ပခးတၢ်ဝဲၤကျိၤလၢအမ့ၢ်ဝဲဒၣ် တီၤဘျီကၠိကအိၣ်စ့ၢ်ကီးဒီး တၢ်ပျၢ်ကၠိတၢ်ရဲၣ်တၢ်ကျဲၤန့ၣ်လီၤ. အဃိသတးဒီးပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒံးပတၢ်ရဲၣ်တၢ်ကျဲၤတဘျီညါအံၤ စးထီၣ်လၢခီၣ်ထံးအခၢၣ်သးကတၢၢ်ကွံာ်ဝဲဂ့ၤဂ့ၤဘၣ်ဘၣ်, ဆိၣ်ဂ့ၤဘၣ်ပခိၣ်ပနၢ်လၢကဘၣ်သုးကျဲၤရဲၣ်ကျဲၤတၢ်သ့ၣ်တဖၣ်, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢခီဖျိသးလၢနၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပအိၣ်စ့ၢ်ကီးဒံးဒီး ခးတၢ်ဝဲၤကျိၤ လၢအမ့ၢ်ဝဲဒၣ် church school ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပခိၣ်ပနၢ်သရၣ်သရၣ်မုၣ်ကိးဂၤဒဲး လၢဟ့ၣ်လီၤအသးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးဖိဒံဖိသၣ်သ့ၣ်တဖၣ် ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါအဂီၢ်မၤစၢၤဘၣ်န့ၣ်တက့ၢ်. ပသ့ၣ်ညါလၢဖိဒံဖိသၣ်တနီၤဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်အိၣ်ဝဲဒၣ်လီၤ. ပၢ်ယွၤဧၢ, သးကညီၤဒီးမၤဘျါဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, တနံၤညါအံၤပအိၣ်စ့ၢ်ကီးဒီး ပမိၢ်ခရံာ်တၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်ဒီး အါမးလီၤ. လၢအကျါဒ်ပဃ့တ့ၢ်နၤ 8 နၣ်ရံၣ် ပအိၣ်စ့ၢ်ကီးဒီးတၢ်ပာ်လီၤက့ၤ အဖုဒဲဟီၣ်ခိၣ်တၢ်ရဲၣ်တၢ်ကျဲၤမ့ၢ်ဂ့ၤ, အနၣ်ရံၣ် 10 ပအိၣ်စ့ၢ်ကီးဒီးဖိသၣ်တၢ်မၤလိမ့ၢ်ဂ့ၤ ဒီးဒ်န့ၣ်အသိး ဖိသၣ်တၢ်ဒ့ တၢ်ကၠီလိသကိးအိၣ်စ့ၢ်ကီးဝဲဒၣ်ဒီးဒ်န့ၣ်အသိးလၢဟါကတီၢ် ပအိၣ်စ့ၢ်ကီးဒံးဒီးပိာ်မုၣ်ကရၢ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအိၣ်စ့ၢ်ကီးဝဲဒၣ်န့ၣ်လီၤ. ကစၢ်သးဘိယွၤဧၢ, တနံၤမဲာ်ညါအံၤအတၢ်အိၣ်မူဒုဒီး ပအးလီၤလၢနစုပူၤလၢနကဆှၢပှၤလၢပတၢ်ရဲၣ်တၢ်ကျဲၤတမံၤဘၣ်တမံၤန့ၣ်တက့ၢ်. တကးဒံးဘၣ် ပအိၣ်စ့ၢ်ကီးဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ အိၣ်ဒီးအတၢ်လဲၤတၢ်က့ၤ လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံးပသရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်လဲၤတၢ်က့ၤတဘျီညါအံၤန့ၣ်တက့ၢ်. ပမ့ၢ်ဘၣ်ကွၢ်က့ၤတၢ်အိၣ်သးတၢ်မၤအသးလၢဆၢကတီၢ်ခဲအံၤဒုဒီး မ့ၢ်တၢ်လၢအလီၤပျံၤဒိၣ်မးလီၤ. သနာ်က့ဒီးကစၢ်သးဘိယွၤဧၢ, နကဆိၣ်ဂ့ၤနကဆှၢဒံးပသရၣ်ဒိၣ် ကလဲၤဘၣ်ဝဲဂ့ၤဂ့ၤဘၣ်ဘၣ်, ဒီးတုၤမ့ၢ်ပာ်လီၤသးစ့ၢ်ကီး ကဟဲက့ၤဘၣ်ဝဲဂ့ၤဂ့ၤဘၣ်ကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဆိၣ်ဂ့ၤဘၣ်စ့ၢ်ကီးဒံး ခဲမုၢ်ဆ့ၣ်တနံၤအတၢ်ရဲၣ်တၢ်ကျဲၤန့ၣ်တက့ၢ်. ဒ်အမ့ၢ်ဝဲၤကျိၤလၢသးစၢ်တၢ်မၤဂီၢ်အမုၢ်နံၤအသိး ပအိၣ်ဒီးပခိၣ်ပနၢ်သ့ၣ်တဖၣ်အါမး လၢကဘၣ်တီခိၣ်ရိၣ်မဲပှၤလၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်လၢအကျါ ပအိၣ်စ့ၢ်ကီးဒီး ပမၤမ့ၢ်သရၣ်မုၣ်ဆၢနၢၣ်ဂ့ၤလၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဆိၣ်ဂ့ၤပခိၣ်ပနၢ်ကိးဒ်နီၢ်ဂၤဒဲးလၢကဆှၢပှၤလၢနဂီၢ်ထံးမဲာ်ညါ ဖှူအီၤလၢနသးမုၢ်စီဆှံ ဒီးဒ်န့ၣ်အသိးတၢ်ရဲၣ်တၢ်ကျဲၤခဲလၢာ်စ့ၢ်ကီး မ်ကမ့ၢ်ဒၣ်ဝဲတၢ်ဟဲသးလၢယွၤ ဒီးကမ့ၢ်ဒၣ်ဝဲတၢ်မၤလၤကပီၤယွၤနီၢ်နီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ကစၢ်သးဘိယွၤဧၢ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်တက့ၢ်. ကအိၣ်လၢလီၤဘူးလီၤယံၤ ဒီးဒ်န့ၣ်အသိး တၢ်ဖံးတၢ်မၤသ့ၣ်တဖၣ်ဒ်ဒီးတမ့ၢ်တၢ်လၢအလီၤပလိာ်လိာ်သးဘၣ်. ဆူထံၣ်န့ၢ်တၢ်ဖံးတၢ်မၤ ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲလၢယွၤအအိၣ်သ့မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်တက့ၢ်. အိၣ်ဝဲဒၣ်အါမးလီၤ ပယၢၤထီၣ်ကိးထီၣ်အီၤတလၢာ်ဘၣ်. တနီၤနီၤဒၣ်လဲာ် ကသံၣ်သရၣ်ပျၢ်စုပျၢ်ခီၣ်အီၤကအိၣ်လၢသနာ်က့ဒီးကစၢ်ယွၤဧၢ, ပသ့ၣ်ညါ တမ့ၢ်ယွၤလၢအပျၢ်ပှၤနီတဘျီဘၣ် လၢပကတုၤဆူတၢ်ဟးဂီၤ အဃိသတးဒီးဆိၣ်ဂ့ၤဘၣ်စ့ၢ်ကီးဒံး မိၢ်ပၢ်ခိၣ်နၢ်ဒီပုၢ်ဒီဝဲၢ် လၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်တက့ၢ်. တၢ်ဆူးတၢ်ဆါသ့ၣ်တဖၣ်ဒ်ဒီးပၢၢ်ထီၣ်ဝဲဒၣ်ကလုာ်ကလုာ် မ့မ့ၢ်တနီၤဒၣ်လဲာ် ပတနၢ်ဟူဘၣ်မံၤအိၣ်စ့ၢ်ကီးလီၤ. ဒ်န့ၣ်အသိးကစၢ်သးဘိယွၤဧၢ, ပသ့ၣ်ညါပနၢ်ဟူဘၣ်လၢ တၢ်လီၢ်တနီၤဒုဒီးတၢ်ဆူးအၢဆါသီ အတၢ်ဆါတကလုာ်အံၤဘၣ်တ့ၢ် ဒီးဟဲတုၤအိၣ်တ့ၢ်လံ. အဃိသတးဒီး ဒီသဒၢဒံးပှၤ ပကပူၤဖျဲးသကိးလၢတၢ်ဆူးအၢဆါသီတမံၤအံၤန့ၣ်တက့ၢ်. ဒီးဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်မိၢ်ပၢ်ဖံဖု လၢမုၢ်တူၢ်ပှၤတီၤသ့ၣ်တဖၣ်န့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့ပှဲၤအုၣ်ပှဲၤဘါ တဘျီဘၣ်တဘျီဖဲလၢပဟးတုၤအိၣ်အီၤ မ့ၢ်တၢ်သးခုလၢအဝဲသ့ၣ်တဖၣ်အဂီၢ်အဃိသတးဒီး ခါဆူညါကမ့ၢ်ဒံးဖိလံၤ အတၢ်ကဒုအဂ့ၤကတၢၢ်စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်ဒံးအီၤန့ၣ်တက့ၢ်. ဒ်န့ၣ်အသိးလီၤ, ဆိၣ်ဂ့ၤဘၣ်မုၣ်ကမဲဖိဃဲ ပှၤတကိးတလၢ ပှၤဘၣ်မိၣ်ဘၣ်မး ပှၤအိၣ်လၢဃိာ်ပူၤတြၢ်ပူၤ ပှၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် ဒ်အသ့ဒီးအဝဲသ့ၣ်လိၣ်ဒီးအဝဲသ့ၣ်မၤစၢၤဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤ, ကစၢ်သးဘိယွၤဧၢ, ဆိၣ်ဂ့ၤဒံးပတၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. စးထီၣ်လၢပခွ့ရှဲပကီၢ်တၢ်အိၣ်ဖှိၣ်တၢ်မၢလီၤတၢ်မၤလီၤတတီၤဘၣ်တတီၤ, ကစၢ်သးဘိယွၤကဆိၣ်ဂ့ၤဘၣ်ဒံးတၢ်မူထီၣ်ဂဲၤထီၣ်ကမၤသး, ဒီးမုၢ်တနံၤခရံာ်ဘီမုၢ်ကဝၤက့ၤဟီၣ်ခိၣ်ကသ့မၤစၢၤဘၣ်န့ၣ်တက့ၢ်. လီၤဆီဆီခဲအံၤ ပခွ့ရှဲအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤ ဒ်မ့ၢ်ဝဲကျိၤလၢသးစၢ်တၢ်မၤဂီၢ်မုၢ်နံၤသိးပူၤဒီးပခိၣ်ပနၢ်သ့ၣ်တဖၣ်အါမး လၢကဘၣ်ရၤလီၤအသးလၢတၢ်လီၢ်တတီၤဘၣ်တတီၤလၢ တၢ်သးခုကစီၣ်တၢ်ဖံးတၢ်မၤအဂီၢ် ဆိၣ်ဂ့ၤဘၣ်အီၤဖှူအီၤလၢနသးမုၢ်စီဆှံန့ၣ်တက့ၢ်. လါ February 2 နံၣ်တနွံစ့ၢ်ကီး ပသ့ၣ်ညါ ပကီၢ်အိၣ်စ့ၢ်ကီးဒီး ကီၢ်လံၣ်စီဆှံကၠိတၢ်ပျၢ်ကၠိတၢ်ရဲၣ်တၢ်ကျဲၤစ့ၢ်ကီး ပၢ်ယွၤကဆိၣ်ဂ့ၤဘၣ်ဒ်န့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, တနံၤညါအံၤ ပအိၣ်စ့ၢ်ကီးဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝဲအံၤ, ပအိၣ်စ့ၢ်ကီးဒီးမိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးယွၤလၢဆဲးကျိးန့ၢ်တီၢ်မ့ၢ်ဂ့ၤ, လၢမဲာ်သကိးမဲာ် လၢသရိာ်စီဆှံပူၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ယွၤပှၤဂီၢ်မုၢ်လၢနၢ်ဟူတၢ်ကိးဒံနီၢ်ဂၤဒဲးန့ၣ်တက့ၢ်. အဝဲသ့ၣ်တဖၣ်ဒုဒီးကအိၣ်ဒီးအတၢ်လိၣ်တၢ်မိၣ်န့ၢ်သးလီသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤကမၤစၢၤအီၤ မၤလၢမၤပှဲၤန့ၢ်အီၤအစးတဖၣ်အစးန့ၣ်တက့ၢ်. ဒ်န့ၣ်အသိးတၢ်လၢပလိၣ်ဘၣ်ဒီးပတဲပှၤကညီတသ့တန့ၢ်ကိၣ်လီၤ. သနာ်က့ယွၤလၢအထံၣ်တၢ်ဒုးကွၢ်တၢ်ဖျါတုၤလၢပသူၣ်ကံၢ်သးလဲတဂၤအံၤ သ့ၣ်ညါဝဲခဲလၢာ် ကမၤလၢမၤပှဲၤဘၣ်စ့ၢ်ကီးပှၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးတနံၤညါအံၤ ပှၤလၢအအိၣ်ဒီးတၢ်လဲၤတၢ်က့ၤ, ပှၤလၢအအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ် တနီၤကမ့ၢ်ဝဲလၢကလံၤကျါ, တနီၤကမ့ၢ်လၢခိ, တၢ်လဲၤတၢ်က့ၤခဲလၢာ် ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒီး အဝဲသ့ၣ်တဖၣ်ကသ့န့ၣ် ဆိၣ်ဂ့ၤဒီးသးကညီၤမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ကစၢ်သးဘိယွၤဧၢ, မုၢ်တနံၤညါအံၤအတၢ်အိၣ်မူအတၢ်လဲၤခီဖျိဒုဒီး ပဝဲလၢပအိၣ်ဖဲအံၤသ့ၣ်တဖၣ် ပတလဲၤခီဖျိဒံးအီၤနီတဂၤဒံးဘၣ်. အဃိသတးဒီးကစၢ်သးဘိယွၤကဆိၣ်ဂ့ၤဒံးပှၤ မဲာ်ညါတပျၢ်ခီၣ်နၢၣ်ခံတထါ ပတထံၣ်ပတသ့ၣ်ညါနီတဂၤဘၣ်. အဃိသတးဒီးပအးလီၤ ပတၢ်အိၣ်မူလၢနစုပူၤလၢလၢပှဲၤပှဲၤလၢနကကုဘံၣ်ကယာ်ဘၢပှၤ နကပၢၤပှၤ နကဆှၢပှၤန့ၣ်လီၤ. ကစၢ်သးဘိယွၤဧၢ, ပမုၢ်နံၤမုၢ်သီ ပသးသမူလၢအိၣ်လီၤတဲာ်ခဲလၢာ် ပဒိးပၢဒိးအးလီၤလၢနစုပူၤန့ၣ်လီၤ. ပၢပၢဆှၢကုကယာ်ပှၤဒ်တၢ်ဘၣ်နသး ပဃ့ကမျၢၢ်ဖိခွါကစၢ်ယ့ၣ်ၡူးခရံာ်မံၤလီၤ ပၢ်လၢမူခိၣ်ဧၢ. မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၤ ဒ်ပျၢ်ကွံာ်ပှၤဂၤကမၤအိၣ်ဒီးပှၤအသိးန့ၣ်တက့ၢ်. သုတဒုးနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အဲၣ်တီၣ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနပသးကကျဲၤတမ့ၢ် လၢနပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့ၢ်လီၤကစၢ်ယွၤ တၢ်ဒိးစၢ်လၢ ပတၢ်မုၢ်လၢ် ပလၢပလ့ပတီၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤ, လၢကစၢ်ဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး, လၢဘူၣ်ထီၣ်ဘါထီၣ်ယွၤဒီးပာ်လီၤယွၤလၢအမဲာ်ညါတထံၣ်ဃီဒီးစးထီၣ်မုၢ်တနံၤအံၤ, ဒ်ကစၢ်ကလုၢ်ကထါနဲၣ်အီၤအသိး လဲၤသကိးလၢတၢ်နာ်ဒီးဒိးအးလီၤသးလၢကစၢ်ခရံာ်လၢအဆှၢပှၤသ့, ယွၤတၢ်ဆိၣ်ဂ့ၤကလီၤဘၣ်လၢ တနံၤညါအံၤသူၣ်စၢ်သးဘီၣ်ခိၣ်နၢ်သ့ၣ်တဖၣ်, စးလၢသးစၢ်တၢ်အိၣ်ဖှိၣ်သရၣ်ဃုာ်ဒီးပသရၣ်ကျိာ်, ဃုာ်ဒီးသူၣ်စၢ်သးဘီၣ်လၢမၤသကိးတၢ်ကိးဒံနီၢ်ဂၤဒဲး, ယွၤတၢ်ဆိၣ်ဂ့ၤကလီၤဘၣ်လၢ ပဒ့မုၣ်သရၣ်ဘီၡံ, လၢချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤညါအံၤ ဃုာ်ဒီးဘီမုၢ်တသးခုကစီၣ်တၢ်ဖံးတၢ်မၤလၢတၢ်ထုးစုနဲၣ်ကျဲဖိဆံးသ့ၣ်တဖၣ် ကလီၤဘၣ်စ့ၢ်ကီးလၢပတံၤသကိးမုၣ်လ့လ့ လၢအအိၣ်ဒီးစုတၢ်ဖံးတၢ်မၤလၢတၢ်ဆးတၢ်, ဃုာ်ဒီးဝၤသးဘိလၢအိၣ်လၢထံအကီၢ်, ဃုာ်ဒီးဖိခံဂၤလၢကစၢ်ဟ့ၣ်သါအီၤ, ကလီၤဘၣ်စ့ၢ်ကီးလၢဘုဒ့မုၢ်ခုၣ်ဂ့ၤ လၢမ့ၢ်ပှၤတဂၤလၢမၤနီၣ်မၤရံမၤသးတၢ်ဖံးတၢ်မၤနကဆိၣ်ဂ့ၤအီၤ, ဒီးကလီၤဘၣ်စ့ၢ်ကီးလၢပပုၢ်သရၣ်စၢ်လီၤလး လၢတၢ်သးခုကစီၣ်တၢ်ဖံးတၢ်မၤ ဒီးဘုဒ့မုၢ်စ့ၣ်ထူလၢအိၣ်လၢထံအကီၢ်ဂၤ, ဒီးတနံၤအံၤဒူၣ်ဖိထၢဖိလၢအိၣ်ဒီးတၢ်စံးဘျုး, ဒီးတနံၤအံၤကစၢ်ဖိမုၣ်ခွါလၢအိၣ်ဒီးတၢ်လဲၤတၢ်က့ၤတကးဒံးဘၣ် တၢ်ရဲၣ်တၢ်ကျဲၤလၢပိာ်ထွဲထီၣ် လၢတၢ်ဘူၣ်တၢ်ဘါလၢပဖုလၢခံကတၢၢ်လၢတၢ်ပာ်လၢသရိာ်စိမိၤဃုာ်ဒီးတၢ်လဲၤပာ်လီၤခဲလၢာ်ခဲဆ့, ကစၢ်ကဆိၣ်ဂ့ၤဒူၣ်ဖိထၢဖိ, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်, ဃုာ်ဒီးခိၣ်နၢ်သ့ၣ်တဖၣ်လၢတနံၤအံၤဘၣ်တၢ်ဆှၢလီၤလၢမ့ၢ်ဒၣ်သးစၢ် ဝဲၤကျိၤမုၢ်နံၤ, သးမုာ်ဒီးဟံၣ်ဖိဃီဖိ, ယွၤတၢ်ဆိၣ်ဂ့ၤကပၢပၢက့ၤတနံၤအံၤဒူၣ်ဖိထၢဖိလၢအိၣ်လၢကစၢ်အမဲာ်ညါသ့ၣ်တဖၣ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ယွၤမုၢ်နံၤသီတနံၤ. Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုးတၢ်ဖှိၣ်, ကစၢ်ယွၤကဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး ထူထူတီတီတက့ၢ်. တၢ်ဘျုး.